Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒီပုၢ်ဒီဝဲၢ် ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤ ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ, ဒီး Saw Karen Storybook န့ၣ်, ဒီးယဟဲက့ၤတကတီၢ်အံၤန့ၣ်, ယကတဲပၠးန့ၢ်ကဒီးသုဘၣ်ဃးလၢမိၤဆိဖါကီၢ်ဝါ အဝဲန့ၣ်မ့ၢ်ဝဲဒၣ်အကူးတတၢတကူး, တၢ်လၢဖါကီၢ်ဝါန့ၣ် အကူးဒုးကအိၣ်ဒၣ်သၢကူးလွံၢ်ကူး, နီၢ်ကဘၣ်လၢယဲၢ်ကူးလံန့ၣ်ညါ, တဲလီၤတံၢ်တသ့ဘၣ်. အဃိန့ၣ်ဘၣ်ဃးလၢဖါကီၢ်ဝါအဂ့ၢ်အကျိၤန့ၣ် ကမၤဝဲသးဒ်လဲၣ်. ပှၤလၢဟ့ၣ်ဂံၢ်ဘါဝဲဖးဘံၣ်ခိၣ်ဒီး ပကဘၣ်အိၣ်ခိးနီၣ်ဒီးနီၣ်တသီအခံသီဖဲန့ၣ် အဃိန့ၣ်ဒီး ခဲဒီးပကလဲၤဟ့ၣ်ဂံၢ်ဘါဆိလၢ ပှၤလၢဖါကီၢ်ဝါထံၣ်, ပှၤတၢ်တဲကိၤတဲဒိဝဲလၢ ပျၢၤလၢညါတဘျီ, တဝီအိၣ်ဝဲတဖျၢၣ်, တဝီတဖျၢၣ်န့ၣ် အိၣ်သူၣ်လီၤဝဲအသးလၢ ထံကစၢၢ်ကွၢ်ခံလၢ ကစၢၢ်ခံကလိကျါလီၤတၢ်တဲဝဲ, တဘူးဒီးပှၤဒူပှၤတဝီလၢအဂုၤအဂၤဘၣ်. မ့ၢ်ဘၣ်သးလဲၤလၢတဝီတဖျၢၣ်ဘၣ်တဖျၢၣ်န့ၣ် တၢ်ဘၣ်ဒီဒီသီကျဲ ခံသီသၢသီကျဲန့ၣ် အိၣ်ကဒီးတနီၤက့ၤ. အဃိန့ၣ် တၢ်တဝီတဖျၢၣ်န့ၣ် ခိၣ်ဃၢၤန့ၣ် တၢ်အိၣ်ထဲန့ၣ်ပှၤလီၤတၢ်တဲဝဲ, တၢ်မ့ၢ်ဘၣ်လဲၤလၢတဝီအဂၤသ့ၣ်ဂ့ၤ ကဘၣ်လဲၤခီပှၤလီၤ. ကလဲၤလၢလံာ်သ့ၣ်, ကလဲၤလၢကျဲပျီပျီသ့ၣ်တအိၣ်ဘၣ်. အဃိန့ၣ်လၢ တဝီတဖျၢၣ်န့ၣ်အပူၤန့ၣ် အိၣ်ဝဲဒၣ်ဒီးမိၤဆိတဂၤ, မိၤဆိတဂၤန့ၣ် ပှၤဘၣ်တၢ်ကိးမံၤကိးသၣ်လၢဖါကီၢ်ဝါ, ဒီးတၢ်တဲဝဲတၢ်လၢဖါကီၢ်ဝါန့ၣ် ကဲဝဲဒၣ်ကၠီပှၢ်လီၤ. ကစၢ်ဒုးသးနံၣ်အီၤလံ, ထီၣ်ဘးလၢ 30 လံန့ၣ်လံ. မ့မ့ၢ်လၢအတမူတကိးအရဲၣ်နဲအီၤဒုး အပှၤထီၣ်ပှၢ်တၢ်န့ၢ်ဖိန့ၢ်လံၤန့ၢ်ဖိန့ၢ်မါလၢာ်ကၠီ ဒီးတဝီတဖျၢၣ်န့ၣ် ဟံၣ်ခိၣ်ဒုးထီၣ်ဘးလၢ 10 ဘျဲၣ်ဘျဲၣ်န့ၣ်, ဒ်သိးလၢပှၤဒူဖိပှၤတဝီဖိန့ၣ် တၢ်လုၢ်လီၤနီၢ်ခိသးသမူန့ၣ် မ့ၢ်ဒၣ်တၢ်ဖဲအီၤခုဖဲအီၤသံလီၤ. တၢ်ထူစံာ်လိာ်ပှဲၤတအိၣ်ဘၣ်. မ့ၢ်ဒၣ်ပှၤအီၣ်ကစၢၢ်အီၣ်ကလိအီၣ်သ့ၣ်ဒိၣ်တၢ်ပှၢ်, ဃုအီၣ်ဃးအီၣ်ကဲအီၣ်မိၢ်မုၣ်ကဲအီၣ်မိၢ်ဆိ, ဘၣ်ဆၣ်သနာ်က့န့ၣ်န့ၣ် ပှၤဖဲအီၣ်ခုဖဲအီၤသံကိးဂၤလီၤ. ပှၤတဖဲအီၣ်ခုဖဲအီၤသံ ပှၤတမၤအီၣ်ဘုမၤအီၣ်ဟုဘၣ်န့ၣ်, တၢ်တဲဝဲအိၣ်ဒၣ်မိၤဆိဖါကီၢ်ဝါတဂၤလီၤ. မိၤဆိဖါကီၢ်ဝါန့ၣ် လုၢ်လီၤနီၢ်ခိသးသမူန့ၣ် ခးအီၤတၢ်လီၤ. န့ၢ်အီၤဝဲတၢ်ဖိလံၤဖိဃၢ်န့ၣ် န့ၢ်အီၤဝဲတၢ်ဖံးတၢ်ညၣ်န့ၣ် တၢ်ဟဲက့ၤတလဲအီၤဝဲဒီးဘုဘ့ၣ်ဟုသးအံသးမိၢ်ဂ့ၤန့ၣ် မၤဝဲဒၣ်ဒ်န့ၣ်လီၤ. ဒီးတၢ်တဲဝဲတၢ်လၢ မိၤဆိဖါကီၢ်ဝါန့ၣ် အိၣ်ဝဲလၢဒူပူၤတဝီပူၤန့ၣ် ပှၤယီၢ်ထီၣ်အခီၣ်လီၢ်တချုးနီတဂၤဘၣ်. ကဲဝဲမိၤဆိဖးဒိၣ်, ပှၤကစၢ်န့ၣ်ကဲဝဲပှၤတဂၤလၢဘုၣ်နီၣ်ထိၣ်ဖိဆီဖိမုၣ် အဒၢးဖးလၢ်န့ၣ် ဆီန့ၣ်အိၣ်မးဖဲန့ၣ် အဝဲဃုကုာ်နွံကုာ်ညါ ဆီန့ၣ်အတၢ်အိၣ်မးဖဲန့ၣ် တဘျုးလၢအဃၢ်တဘျုးလၢအထၢညါ, ဘုၣ်ထီၣ်သ့ၣ်မုၢ်က့ၤ, တဘျီန့ၣ် တၢ်တနံၤန့ၣ် မိၤဆိဖါကီၢ်ဝါန့ၣ် ဖးပျဲၢ်ဆ့ၣ်နီၤလၢဒၢးန့ၣ်, ဆ့ၣ်နီၤလၢအဒၢးသးလၢ်ပူၤန့ၣ် ဒၢးဖးဒိၣ်ဖိတဖျၢၣ်ညါက့ၤ အိၣ်ဝဲတဂၤလီၤ. ဆ့ၣ်နီၤလၢသးလၢ်ပူၤန့ၣ် ပှၤဖးပျဲၢ်ဘိအီထံချီဖိ, အဝဲအီထံချီန့ၣ် ဆ့ၣ်နီၤစွဲလၢဃဲ ဃဲဃဲ ဆိကမိၣ်တၢ်လၢခူဂ့ၢ်ပှၤဂ့ၤလီၤ. တဘျီဖိဒီးလၢဒၢးခီၣ်ထံးန့ၣ် တၢ်ကလုၢ်သီ အၢ ဖိဒိၣ်, အၢ ဖိဒိၣ်ကီၢ်ဝါ မ့ၢ်မတဂၤဟဲကိးဒီးယဂၤလဲၣ်. တဘျီန့ၣ် မိၤဆိဖါကီၢ်ဝါန့ၣ် ကိးဆၢ အၢ မတဂၤလီၤ, ဟဲကိးလၢခိၣ်လာ်ဒ့န့ၣ် ဟဲထီၣ်လၢဒၢးပူၤသု. တဘျီန့ၣ် တၢ်လဲၤထီၣ်ဒီးဘၣ်လၢပှၤဒီမါဝၤခံဂၤန့ၣ်, ဘၣ်လၢမုၢ်ဂၤဒီးဖါတံၢ်ဒီမါဝၤခံဂၤန့ၣ် အတၢ်န့ၣ်အိၣ်အဒၢးန့ၣ် ဘူးလိာ်သးဒီးဖါကီၢ်ဝါယံၤလီၤ. တဘျီန့ၣ် လဲၤထီၣ်တုၤလီၤဒီး ဖျီၣ်ပှၤ နံၤလၢဂ့ၤဖိဒိၣ် နံၤလၢဂ့ၤဖိဒိၣ်, နံၤလၢဂ့ၤ မုၢ်ဂၤဖါတံၢ် လဲၤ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  ဟဲဆ့ၣ်နီၤလၢထံ မုၢ်ဂၤဖါတံၢ်ဖဲန့ၣ် ဟံးအလဲၤဆ့ၣ်နီၤန့ၣ် လဲၤတၢ်တဲသကိးတၢ်ယၢ်ခီယၢ်ခီ ဆ့ၣ်နီၤဘိလီၤထံချီတဘျီဖိန့ၣ်, တၢ်တဲအီၤပှၤ ဖိဒိၣ်ဧၢ, ဒုးမုၢ်ဂၤတဲဒုး တမံၤဂ့ၤတမံၤဂ့ၤန့ၣ် ဒုးဒီးပှၤ သးသူအီၤမၤသးလၢတၢ်နၢဃိတၢ်မံၤလၢ် မ့ၢ်ဘၣ်ဆံးယံာ်လၢနကလဲၤဃုအီၣ်ဃးအီၣ်ကဒီးတၢ်လၢခိပူၤပှၢ်ပူၤလဲၣ် တၢ်တဲအီၤဖိဒိၣ်. သ့ၣ်ညါဘၣ်နၤ တၢ်တဲအီၤမုၢ်ဂၤဖါတံၢ်, အအံၤဒီးမၤကလဲၤကလဲၤ ဆိကမိၣ်ခဲဂီၤဒုးပှၤ ယကဘၣ်လိၤဝဲကဒီးလီၤနၤဧၢ, ဘၣ်မနုၤအဃိလဲၣ် ယအိၣ်ဘှံးအိၣ်သါလၢဟံၣ်ဒုး နထီၣ်ဘးတၢ်ခံနွံဘျဲၣ်လံ အဃိန့ၣ်ဒီး ပှၤယကဘၣ်လဲၤဃုအီၣ်ဃး တၢ်ဆိကမိၣ်ခဲဂီၤဒုး ယကဘၣ်ဘျိးလဲၣ်နၤ, ဘၣ်ပိာ် ပ ပှၤ တဘျီန့ၣ်တၢ်တဲဝဲမုၢ်ဂၤတဂၤန့ၣ် အဝဲဟဲန့ၣ်တမ့ၢ်ဟဲခီလီၤက့ၤဘၣ်, အဝဲဟဲကၠီၤဝဲဒီးတၢ်ဘိၣ်တၢ်စှၢၤဖဲန့ၣ်တဘိၣ်, ဘိၣ်ဝဲလၢ အဝဲ ဖးကမၣ်ပူၤန့ၣ် ပှၤဘၣ်ဖဲန့ၣ် မၤဒီးဘုဘ့ၣ်ဟုသးအံသးမူဂ့ၤန့ၣ် တဘျီန့ၣ်အဝဲတဲပှၤတၢ်တဲအီၤဖိဒိၣ်ဧၢ ဒုးမုၢ်ဂၤဖါတံၢ်ဒုးနသ့ၣ်ညါ ပဂ့ၢ်ပကျိၤလီၤဝဲဒၣ်န့ၣ် ပတအိၣ်သံအိၣ်ဘါအိၣ်ပၢၤအိၣ်ဆိးအိၣ်ဘှဲဘၣ်. နီၢ်မ့ၢ်ဒၣ်ပှၤကညီပှၤကစၢၢ်ခိၣ်ကဲဒုးအိၣ်ဒၣ်လၢဘုဘ့ၣ်ဟုသးအံသးမူဂ့ၤလီၤ တၢ်တဲအီၤဖိဒိၣ်. ပှၤနၢ်ဝံသးစူၤလီၤ မုၢ်ဂၤဖါတံၢ်ဒုးန့ၣ် နီၢ်တဘျီညါဒုး ပှၤဘၣ်သးအီၣ်မၤသးလၢတၢ်ဟိညၣ်ဃ့သ့ၣ်, ပှၤမၤသးလၢထိးမံၤသ့ၣ်အၢ လၢန့ၣ်တကရၢနၤ. အဃိဒီးဖိဒိၣ် နလဲၤဃုအီၣ်မ့ၢ်ဘၣ်ခီဒီး သးပ့ၤနီၣ်မုၢ်ဂၤဖါတံၢ်တဂ့ၤနီၤ, အအံၤ အဘူးအလဲဒုးမုၢ်ဂၤဖါတံၢ်ကဟ့ၣ်နၤလၢဘုဘ့ၣ်ဟုသးတခဲလီၤ. ပှၤကွၢ်ဝဲဟုသးဒုး နတၢ်အိၣ်မးဖဲန့ၣ်တစှၢၤဖးဒိၣ်ညါက့ၤ, ကနဲမံၤ ကနဲပှၤခိၣ်ခံဖျၢၣ်ညါက့ၤ. တဘျီဒီး အဝဲဟ့ၣ်လီၤဝဲမိၤဆိဖါကီၢ်ဝါဒီး ဖါကီၢ်ဝါန့ၣ်ပာ်တၢ်နထံၣ်ဃဲဃဲဖဲန့ၣ်တဲသကိးဒီးဖဲန့ၣ်ယၢ်ခီယၢ်ခီ ဖါကီၢ်ဝါတဲအီၤ မုၢ်ဂၤဖါတံၢ် ဒီးတလိၣ်သံဘၣ်ကိၢ်ဘၣ်ဂီၤဘၣ်, ယမ့ၢ်လဲၤလၢခူပူၤပှၢ်ပူၤန့ၣ် အါလၢပှၤဒူဖိတဝီဖိန့ၣ် အီၣ်ဘၣ်ဝဲကိးဂၤဒဲးလီၤ. အဝဲတၢၣ်ပီၣ်တၢၣ်ပီတဲသကိးဒီးဖဲန့ၣ်တဘံယၢ်ဖိဝံၤဒီး ပှၤနီၢ်ဒါမါဝဲဖဲန့ၣ်ခံဂၤန့ၣ်က့ၤဝဲလၢအဟံၣ်အဃီန့ၣ် အသုသ့ၣ်န့ၣ်အိၣ်အဒၢးန့ၣ်တဘူးတယံၤဒီးဖါကီၢ်ဝါဘၣ်. ဖါကီၢ်ဝါန့ၣ် အဒၢးန့ၣ်မ့ၢ်ကိးပသူဝဲန့ၣ် နၢ်ဟူဝဲလီၤ. နာ်က့တဖျၢၣ်ဒီးတဖျၢၣ်ဒုး နကဘၣ်လဲၤအိၣ်တစဲးဖိညါက့ၤ, ခံပနံၣ်အသၢပနံၣ်အဖဲန့ၣ်ညါက့ၤ. တၢ်တဲဝဲ နစိၤဆၢကတီၢ်ခဲခါဖဲန့ၣ်ခါဒီး ဒ်သိးလၢပှၤကူပှၤကညီသ့ၣ်န့ၣ် တအီၣ်ဂုာ်လီဟီၣ်ခိၣ်ကပံာ်ဘၣ်. ပှၤဖဲးမ့ၢ်မုာ်တဂၤဒီးပှၤဖဲး, ပှၤမၤဃုာ်မ့ၢ်မုာ်တဂၤဒီးပှၤတၢ်လီၤ တဒ်သိးဆၢကတီၢ်ခဲခါခဲဘၣ်. ဆၢကတီၢ်ခဲခါခဲဘျီဒုး ဟီၣ်ခိၣ်မးတ free လၢၤဘၣ်နၤ, ဟီၣ်ခိၣ်ဒၣ်ပှ့ၤနၤ, တလီၤဆီဒီးပှၤလဲၤတ့လီၤဝဲယံၤဘၣ်. အီတဘျီန့ၣ် နမိၤဆိဖါကီၢ်ဝါန့ၣ် တုၤလီၤလၢမုၢ်ဘၣ်လီၤတဘျီန့ၣ် ဖါပျဲၢ်မၤအီၣ်မၤအီကတဲာ်ကတီၤထီၣ်ဝဲသးန့ၣ် နကတဲာ်ကတီၤထီၣ်ဝဲသးဝံၤန့ၣ် အဝဲန့ၣ် ကတီၤဝဲအကျိန့ၣ်ခံကျိး, တၢ်လၢ မိၤဆိဖါကီၢ်ဝါန့ၣ် အဝဲမ့ၢ်ဟးလၢခူပူၤပှၢ်ပူၤတဘျီဂ့ၤတဘျီဂ့ၤန့ၣ် အကျိန့ၣ် အါလၢမၤဝဲခံကျိး, အခးဝဲတၢ်အၢတၢ်သီတၢ်ဒူတၢ်ကိၢ်တၢ်ဝံတၢ်နါန့ၣ်တကျိး, ဒီးမ့မ့ၢ်လၢ အဝဲတကျိးန့ၣ် ခးအီၤဒၣ်လၢတၢ်မံၤလၢ်လီၤ. အဃိန့ၣ် အဝဲမၤဝဲကျိန့ၣ်ခံကျိး, မ့မ့ၢ်လၢခးဝဲတၢ်မံၤလၢ်တကျိးန့ၣ် မၤသးတၢ်ပျီန့ၣ် ဖုၣ်ဖုၣ်တစဲးဖိ ဆံးလီၤတစဲးဖိ, မ့မ့ၢ်လၢခးတၢ်ဝံတၢ်နါတၢ်ဒူတၢ်ကိၢ်တကျိးန့ၣ်ဒုး အပှၤဖးန့ၣ်, တၢ်တဲဝဲအပျီဒုး ကဘၣ်မးဖဲန့ၣ်တချံညါ, ပှၤဒီးတီၢ်ယ့ အဝဲကတဲာ်ကတီၤထီၣ်ဝဲကျိချံပှၤသးလိာ်ချံဝံၤန့ၣ် တၢ်ပှၤဖးန့ၣ်တမၤစရံးဖိဘၣ်နၤဧၢ, တလီၤဆီဒီးကီၢ်သးဝါယံၤဘၣ်. အပျဲၢ်ဟးခးအီၤတၢ်မံၤလၢ်တမၤစရံးဖိဘၣ် မၤဝဲလၢတလိဒိလီၤ. နကတဲာ်ကတီၤထီၣ်သးခဲလၢာ်ခဲဆ့ ဘိၣ်ထီၣ်ဝဲဘုဘ့ၣ်ဟုသးဝံၤန့ၣ် တၢ်မုၢ်ခံတုၤန့ၣ်ဒီး အီၣ်မ့ၤအီထံဘုၣ်ထိၣ်ဆၣ်ဆီဆၣ်ဝံၤဒီးတီၢ်လီၤမံဝဲနၤ, မံ မံမံတုၤလၢ ဆီအိၣ်ဝဲသၢဝီတဝီန့ၣ် ဖါပျဲၢ်ဂဲၤထၢၣ်မၤအီၣ်မၤအီဘိၣ်ထီၣ်မ့ၤဖိထံဖိဝံၤန့ၣ် စံၣ်လီၤဒီး အဝဲလဲၤလၢမုၢ်ဂၤဖါတံၢ်လၢအတၢ်ဟဲလၢအမါဟါဒၢးဖဲန့ၣ်ခံဂၤန့ၣ်, အဝဲလဲၤတုၤလီၤဒုးကိး အၢ မုၢ်ဂၤဖါတံၢ်, အၢ မတၤတဂၤကိးလၢကဒီးကဂၤလီၤ, နဖိဒိၣ်ဖါကီၢ်ဝါဧၢ, ဂီၤလၢဂ့ၤ ဂီၤလၢဂ့ၤ ဖိဒိၣ် ဖိဒိၣ် အပှၤဆိကမိၣ်လၢမတၤတဂၤလဲၤဒီး တဘျီန့ၣ် တၢ်တဲအီၤဒီးဖိဒိၣ်, နကလဲၤလၢအံၤ, တၢ်တဲအီၤမုၢ်ဂၤဖါတံၢ်ဧၢ, ကလီကလီ ပှၤကလဲၤတၢ်ဒ်မ့ၢ်နလိၣ်ဘၣ်သုတၢ်မၤစၢၤတစဲးဖိ နမ့ၢ်သုမၤစၢၤယၤကသ့ဧါ. မုၢ်ဂၤဖါတံၢ်ဖဲန့ၣ်ခံဂၤကွၢ်လီၤမဲာ်, တၢ်တဲအီၤဖိဒိၣ်, နလိၣ်ဘၣ်ပတၢ်မၤစၢၤန့ၣ် ပသ့ၣ်ညါပာ်လံ အဃိန့ၣ်ဒီး ပဂဲၤထီၣ်ဂီၤမး နပှၤဂဲၤထီၣ်ဂီၤလၢပမဲာ်ညါဒ်အိၣ် လၢပဘၣ်လဲၤလၢခုးလၢသံးန့ၣ် တၢ်မ့ၢ်သးဝဲဃီဒီး ပဖိပလံၤဒ်လွဲၢ်လံ, ပကစၢ်န့ၣ် ပမၤဘှဲဘှဲလီၤဒီး တလိၣ်ဘၣ်ကိၢ်ဘၣ်ဂီၤဘၣ် တၢ်တဲအီၤဖိဒိၣ်, လွဲၢ်တခီလွဲၢ်တခီ ဘၣ်ဃးလၢနထိၣ်ဖိဆီဖိ နထိၣ်ဖိထီဖိန့ၣ် ပကလဲၤဘုၣ်လီၤဒ်နၤဆၣ် ပကလဲၤကွၢ်ဒ်နၤမူနီၢ်လီၤ, နဒၢးခိၣ်လီၢ်ပူၤန့ၣ် ပကခွဲသိၣ်ခွဲပျီဒ်နၤကနၤလီၤ. တဘျီဒီးမိၤဆိဖါကီၢ်ဝါန့ၣ် စံးဘျုးစံးဖှိၣ်ဝဲအီၤဃဲဃဲဝံၤန့ၣ် ဖါပျဲၢ်လွဲၢ်, အမိၤဆိဖါကီၢ်ဝါန့ၣ်လဲၤထီၣ်ဝဲလၢမုၢ်ထီၣ်တကပၤန့ၣ်, နဝဲလွဲၢ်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 ထီၣ်ထီၣ် တၢ်လဲၤတလၢက့ၤဝဲတဝီထီၣ်ဝဲတၢ်ပျိၢ်ခိၣ်လံ. တဘျီန့ၣ် အဖါပျဲၢ်ပိာ်ထီၣ်ဝဲတၢ်ပျိၢ်ခိၣ်တုၤလၢတၢ်ကၠိခိၣ်တဘျီဒီး ကွၢ်လီၤဝဲတဝီပူၤန့ၣ် တၢ်ဒီးသ့ၣ်ဖိဝၣ်ဖိမဲထီၣ်လါဟ့ပှၢ်သယုၢ်သညိ ဒီးထိၣ်ဖိလံၣ်ဖိပှ့ၤန့ၣ် အပှၤပှၤပှၤကွၢ်ကၠိဝဲတဝီန့ၣ် ဒီးခိၣ်ဖျါဒၣ်သၢဖျၢၣ်လွံၢ်ဖျၢၣ်န့ၣ် အဖးပျဲၢ်ဆ့ၣ်နီၤဘုးအိၣ်သးဖဲတတီၤဖိနီၤ, ဆ့ၣ်နီၤအီၣ်မီခွါ, လၢမိၤဆိဖါကီၢ်ဝါန့ၣ် အဖးပျဲၢ်မၤမီၢ်ကွံာ်လၢဆူၣ်ယံၤနၤဧၢနီၤ. တဘျီန့ၣ် အဝဲအိၣ်ဘှံးအိၣ်သါအီထံအီနိဖဲန့ၣ်တဘျီဖိဒီး အဝဲလဲၤပိာ်ဝဲတၢ်လူၤပျိခိၣ်န့ၣ်လဲၤ လဲၤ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 န့ၣ် ပှၤလဲၤဝဲတၢ်န့ၣ် ကတုၤလၢမုၢ်ထူၣ်ပှၢ်ဂၤန့ၣ်, ပှၤကွၢ်ကၠိဝဲပှၢ်ဖျါလၢအမဲာ်ညါတပှၢ်န့ၣ်, ဖးပျဲၢ်ဆိကမိၣ်ဒၣ်ယၤခီ, ယၤခီပှၢ်, ပှၢ်တဘ့ၣ်ဒုး နယတလဲၤတုၤက့ၤတုၤဘၣ်ဒုး, လၢလဲၤမံအီၣ်ခီၣ်ဘၣ်တၢ်ဒုး နီတဘျီဘၣ်နၤ, ဘၣ်ဆၣ်သနာ်က့ဒုး မ့မ့ၢ်လၢအခိၣ်အဃၢၤလဲၤဃုအီၣ်ခီၣ်ဘၣ်တၢ်ဒုးလွဲနၤ, ဘၣ်ပိာ်, တဘျီန့ၣ် အဝဲန့ၣ်လဲၤကွၢ်တၢ်ယၤခီ ယၤခီလွဲလွဲတဘျီဖိဒီးလဲၤယီၢ်လီၤဝဲပှၢ်တဘ့ၣ်နၢ်ပူၤန့ၣ်, လဲၤယီၢ်လီၤဝဲပှၢ်တဘ့ၣ်နၢ်ပူၤဒုး မုၢ်ဒုးအိၣ်ဒံးဒီဒူၣ်ဒံး ဟးဆှါဆှါဒီးအါ, ဖးပျဲၢ်ကွၢ်ကၠိဝဲလၢ တၢ်မဲာ်ညါန့ၣ် အဝဲထံၣ်ထုးပသံဝဲသ့ၣ်ဝါလီပှၢ်သံဖဲန့ၣ်တခိၣ်နၤ, သ့ၣ်ဝါလီတခိၣ်န့ၣ် ကဘၣ်ခံပီၢ်ဟုန့ၣ်, ဒီးပှၢ်တဘ့ၣ်နၢ်ပူၤနာ်က့ တၢ်တဲဝဲဘၣ်ဃးလၢဆၣ်ဖိကီၢ်ဖိတၢ်ဖိလံၤဖိဃာ်ဒီး နခီလီၤဒ်နကွၢ်ဂ့ၤက့ၤလီၤ. တဘျီန့ၣ် အဝဲလဲၤဝဲတုၤ, ပှၢ်လဲၤဝဲတုၤန့ၣ် ကွၢ်ဝဲအပီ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 ပှၢ်, သ့ၣ်ဝါလီမီပူၤအိၣ်ဖဲတပူၤမုၢ်, ပှၢ်မီပူၤတပူၤဒုးကနးနၤ မီအံသၣ်ပူၤဝဲ မီပူၤဝဲန့ၣ် တၢ်ဟီနၤတၢ်တဲဝဲ, ဆၣ်ဖိကီၢ်ဖိလဲၤအီၣ်တၢ်ဒုး ပှၢ်လီၢ်မံၤစိး, အိၣ်ဒီးထီတံၢ်ဒီးထီမံၤ, အကစၢ်ဆိကမိၣ်ထီၣ်ဝဲလၢအသးပူၤ နတၢ်ဘံၣ်တၢ်တြီလၢတပၤအံၤ, ပှၤဘၣ်ဃးလၢမိၤဆိလၢဂုၢ်ဂၤဒုးအိၣ်နၤတဝီဝံၤ, ဘၣ်ဆၣ်နာ်က့တၢ်လၢအံၤတရၢဒုး, ပှၤတဟဲဃုအီၣ်ဃာ်တၢ်နီတဘျီဘၣ်နၤဧၢ, နၢ်ဟူလၢပှၤတဲထီၣ်တဲလီၤဒုး, တၢ်လီၢ်တၢ်ကျဲခဲတရၢန့ၣ်, အိၣ်နၤကစူၤကစၢ်ဂဲၤတၢ်နၤဧၢ, မ့မ့ၢ်လၢကစၢ်ဂီၤဒုး ဘၣ်နီတမံၤဘၣ် တဘျီန့ၣ်, မိၤဆိဖါကီၢ်ဝါန့ၣ်, ဟးကွၢ်တၢ်ယၤခီ, ယၤခီ, ဘှးလီၤမ့ၤ, တဘျီန့ၣ် အဝဲအီၣ်ဝဲမ့ၤလၢ ဟဲဘိၣ်ဝဲလၢမိၢ်ဂီၤန့ၣ်, အီၣ်မ့ၤအီထံဝံၤ အိၣ်ဘှံးအိၣ်သါဖဲန့ၣ်တဘျီဖိ မုၢ်ဒုးအိၣ်ဒံးဒီဒူၣ်ဒံး, တဘျီန့ၣ်, ဖးပျဲၢ်ထီၣ်တ့ဝဲဒဲဖိကၠီလၢ သ့ၣ်ဝါလီတခိၣ်န့ၣ်အခံန့ၣ်, ထီၣ်တၢ်တ့ဝဲဒဲဖိကၠီန့ၣ် မၤဝဲသ့ၣ်ဖဲန့ၣ်န့ၣ်ဃီကုန့ၣ် ဖးပျဲၢ်ဘံထီၣ်ဝဲဒီးပျံၤမုၢ်ဆီၣ်ဘိဃဲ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 န့ၣ် အဝဲမၤဝဲသ့ၣ်န့ၣ် ဃိးဘိလီၤတၢ်တဲဝဲ, အဝဲတ့ဝဲအါကတၢၢ်န့ၣ် နွံဘိ ဃိးဘိလီၤ. ဒ်သိးလၢဃိးဘိစုအဖီခိၣ်အဘိ 10 လၢန့ၣ် နမၤဝဲလၢၤဘၣ် အမၤဝဲန့ၣ် နွံဘိ မ့တမ့ၢ်ဘၣ်ဃိးဘိ, ပှၤတုၤလၢတ့ထီၣ်ဝဲဒဲဖိကၠီဝံၤတဘျီန့ၣ် ဖးပျဲၢ်ဆ့ၣ်နီၤအိၣ်ဘှံးအိၣ်သါဖဲန့ၣ်တဘျီဖိန့ၣ် ကွၢ်ဖဲန့ၣ်တၢ်ခိၣ်တၢ်ဃၢၤန့ၣ် တဲတသ့လၢၤဘၣ်. နမ့ၢ်ထိၣ်ဂံၢ်အီၣ်တၢ် ဆီမံၤအီၣ်တၢ်န့ၣ်, ပှၤဒီးလံာ်လူၢ်နိဃဲယုၢ်ဖိဃဲဖိကယူၤတရံးကယူၤပှၢ်ထိၣ်ခ့ထိၣ်ကီးပၢ ပှ့ၤလီၤကလၢၤဝဲန့ၣ်, မိၤဆိဖါကီၢ်ဝါဆိကမိၣ်တၢ်လၢအသးပူၤ ပှၤပှၤပှၤ, တၢ်လူၢ်ပျိၢ်ခိၣ်ကစၢၢ်လၢအံၤတကပၤအံၤ တဟဲဘၣ်နီတဘျီလဲၣ်. ဟးဃုအီၣ်ဃာ်အီၣ်တၢ်န့ၣ်, အါလၢယလဲၤလၢစုစ့ၣ်တကပၤလီၤ, စုထွဲတကပၤလီၤ, မ့မ့ၢ်လၢစုစ့ၣ်တကပၤဒီး နဟဲဘၣ်တတၢတဘျီလီၤမးလၢ တၢ်လီၢ်ပှၢ်တဖိတဘ့ၣ်, ဒီးတၢ်တဲဝဲပှၢ်တဘ့ၣ်ဒီး တမ့ၢ်လၢပှၢ်ဖးဒိၣ်လၢ ကွၢ်တဝးဒီးတမ့ၢ်ယံၤဘၣ်. ကဲဝဲပှၢ်တဘ့ၣ်ဒီး မ့ၢ်ခီဖဲန့ၣ်ခံသီသၢသီဒီးတၢ်ဝးလီၤ. ဒ်သိးလၢဖါကီၢ်ဝါသ့ၣ်တၢ် ဟးညီနုၢ်ညီဃါလီၤဒီး တၢ်ယံၤဘူးန့ၣ်တယာ်ဝဲဘၣ်လီၤ. အဘျီန့ၣ် မိၤဆိဖးဒိၣ်ဖါကီၢ်ဝါန့ၣ် အဝဲတစံၣ်လီၤလၢဟီၣ်ခိၣ်လၢၤလၢၤဘၣ်. အဝဲခီတၢ်လၢသ့ၣ်ခံန့ၣ် ခီခီတၢ်ဒီး ပှၤမုၢ်ဒ့ဟးဒီးလါန့ၣ်ဒ့ကပီၤတၢ်န့ၣ် မုၢ်ဒ့ဟးလါဒ့ကပီၤတၢ်န့ၣ်န့ၣ် ခီတၢ်န့ၣ်တုၤလၢလူၤဆ့ၣ်မၤဆ့ၣ်န့ၣ်, တုၤလၢလူၤဆ့ၣ်မၤဆ့ၣ်ဘျီန့ၣ် ပှၤလၢအခိၣ်ဒီးန့ၣ် တၢ်တဲဝဲလါန့ၣ် ကပီၤလီၤဝဲန့ၣ် နကွၢ်လီၤဝဲမီပူၤန့ၣ် တဲတသ့လၢၤဘၣ်နၤ ဆၣ်ဖိကီၢ်ဖိမ့ၢ်ဟဲဒုးဖျါဝဲဖျါစှၤကလးကန့ၣ် တဘျီန့ၣ် မိၤဆိဖးဒိၣ်ဖါကီၢ်ဝါန့ၣ် ခီတၢ်ဃဲ ခီတၢ်မ့ၢ်တဘံၣ်အဖိဒီး လၢတၢ်ပျိၢ်ခိၣ်လၢထးခီတကပၤန့ၣ် လၢအမဲာ်ညါတကပၤန့ၣ် တၢ်ကဲဝဲတၢ်န့ၣ်ကစၢၢ်ခီၣ်ထံးယါန့ၣ်အသိး လဲၤခီဝဲမီပူၤန့ၣ် ပှၤတၢ်ဟဲသီၣ်တခါနၤဧၢ, ဖြီဖြါ ဖြီဖြါ, ပှၤဟဲတၢ်န့ၣ် ဒ်သိးမးလၢတယီၢ်ဖးဒိၣ်ညါက့, ဟဲဘူးလီၤ ဘူးလီၤ ဟဲလီၤဘူးဒီးဘူးဒီးန့ၣ် မိၤဆိဖါကီၢ်ဝါအဝဲကွၢ်ဝဲအထံၣ်လၢပှၤသးပှၢ်ဖါတံၢ်သးပှၢ်တဂၤန့ၣ်, ပှၤဝဲကွၢ်ဝဲထံၣ်ဝဲလၢဖါတံၢ်သးပှၢ်တၢ်တဲဝဲ အကူဒီးထဲကဒိဖဲန့ၣ်တဘ့ၣ်န့ၣ်လၢပျၢၤ, ဒီးအိၣ်ညါမးဃဲၤပဲ, ပှၤတလီၤဆီဒီးက့ၤကီၢ်ဘၣ်နၤဧၢ, ပှၤတလီၤဆီဒီးပ့ၢ်လူ ပှၤတလီၤဆီဒီးက့ၤကီၢ်ဘၣ် အိၣ်ညါမးဃဲၤတိပျ့ သးနၢပှၢ်န့ၣ် ဂုာ်ဃံဖျါမးတဘ့ၣ်တဘ့ၣ်န့ၣ်, မိၤဆိဖါကီၢ်ဝါကွၢ်လီၤဝဲန့ၣ်, ထံၣ်ဝဲမဲာ်သးဒုးဖျါကြၢးကလးလၢတၢ်လါကပီၤန့ၣ် ဖးဆူညါတၢ်န့ၣ်, တၢ်တဲဝဲဒၣ်မိၤဆိဖါကီၢ်ဝါန့ၣ်က့ၤ ဃုအီၣ်ဃးအီၣ်တၢ်န့ၣ် အဝဲဒွးဝဲလၢမုၢ်လၢလါက့ၤလီၤ. အဝဲကွၢ်ဝဲဒ်သိးလၢလါထီၣ်လီၤ. မ့မ့ၢ်ဒ်သိးလၢလါလီၤတကပၤန့ၣ် အဝဲတပှၢ်ဃုအီၣ်ဃးအီၣ်တၢ်ဘၣ် ပှၤဖးန့ၣ် ခိၣ်နူာ်အိၣ်က့ၤ. ဘၣ်မနုၤဃိလဲၣ် မ့ၢ်ဃုအီၣ်တၢ်လၢလါထီၣ်လၢနကပၤဃီဒီး ဒ်သိးလၢဆၣ်ဖိကီၢ်ဖိသ့ၣ်ဟးလၢမုၢ်နၤခီဒီး အဝဲထံၣ်ဝဲ, မ့မ့ၢ်လၢလါလီၤလါသံလၢနတရၢဃီဒီး နတၢ်လါတကပီၤလီၤဒ်တထံၣ်ဝဲဘၣ်မး. အဃိန့ၣ် အဝဲမ့ၢ်ဃုအီၣ်ဃးန့ၣ် အလၢဟးလၢလါထီၣ်လီၤ. တဘျီန့ၣ် ဖါပျဲၢ်ကွၢ်လီၤဝဲအါ, ဖါတံၢ်သးပှၢ်န့ၣ်ကဘၣ်လၢပှၤ 50 ဘျဲၣ်ဘျဲၣ်လံနၤ, 55, 56 န့ၣ် ဒီးဃဲၤပဲ ဒီးခိၣ်သးဃံဆူၣ်အိၣ်လၢမုၢ်နုာ်တဘိမုၢ်ထီၣ်တဘိန့ၣ်, အတၢ်ဟဲန့ၣ် အတၢ်ဟးနၢနၤဧၢ, ဒီးအနါဒ့ခံန့ၣ် မၤဝဲ ပၢ် ဟးနၢလီၤဒုး, ပှၢ်ဖါကီၢ်ဝါန့ၣ်ကွၢ်ဒီး မ့ၢ်ပှၤသးပှၢ်တဂၤဟးနၢမတၤလဲၣ်, နၢနၢနၢတၢ်ဖဲန့ၣ်ဝ့ၢ်ဟးဝ့ၢ်ဟးဝီၤဖဲန့ၣ် မီအံသၣ်ပူၤန့ၣ်, နမီတမီန့ၣ် ဒ်သိးလၢကဲဝဲမီအံသၣ်ပူၤယါန့ၣ်, အတဘျီဖိန့ၣ် ပှၤသးပှၢ်န့ၣ်ကိးဒီး ဝဲ မိၤဆိဖါကီၢ်ဝါကွၢ်ဝဲအလၢအပှၤ, အတၢ်သးပှၢ်တဂၤဖဲလဲၣ်နၤ, မနုၤမ့ၢ်လဲၣ်, ပှၤခီခါအီၣ်တၢ်ဖိလံၤဖိဃာ်ဒီး ဟဲကိးမၤအုၣ်အီၣ်အုၣ်အီၣ် မနုၤမ့ၢ်လီၤ. နာ်က့ဖါပျဲၢ်တသဲဒံးဘၣ်, ခီနၤ ခီခီလီၤဒုး အတၢ်ကဘၣ်လၢ 8 နၣ်ရံၣ် 9 နၣ်ရံၣ် ပှၤသးပှၢ်တဂၤကိးမၤအုၣ်အီၣ်အုၣ်အီၣ်ဒီး မိၤဆိဖါကီၢ်ဝါန့ၣ်, ကွၢ်မ့ၢ်ပှၤသးပှၢ်ဒုးဟဲကိးတၢ်မ့ၢ်ဝဲဒုး, တမ့ၢ်လၢပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤဘၣ်န့ၣ် ဖါပျဲၢ်သ့ၣ်ညါဝဲလံ တဘျံးဒီးကျိထးလီၤဝဲကျိလၢချၢဃံန့ၣ်, မၤလၢကျိတၢ်အူတၢ်ပီတကျိၤနၤဧၢ, ဒီးတၢ်တဲဝဲတၢ်လၢမိၤဆိဖါကီၢ်ဝါန့ၣ်, မ့ၢ်တၢ်ဂ့ၤတၢ်ဝါတၢ်သွံတၢ်ကဖးန့ၣ် ဆူၣ်ထဲလဲၣ်ကၢ်ထဲလဲၣ်ဒုး, ကစၢ်တဂၤဂီၢ်ဒုး နာ်လီၤသးဖးန့ၢ်လီၤဖးန့ၣ် တဘျီန့ၣ်, မိၤဆိဖါဒိၣ်ဖါကီၢ်ဝါန့ၣ် ဖါပျဲၢ်ထးလီၤဝဲကျိတၢ်ကသွံကဖးလၢအိၣ်ဒီးသးသမူတကျိၤန့ၣ်, အရူၢ်ဒီးဝဲတၢ်အူတၢ်ပီတၢ်ကသွံကဖးန့ၣ် မၤဒီးဝဲ, အိၣ်ဖး, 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 အဖါပျဲၢ်ထုကဖၣ်သးကမဲာ်တၢ်ဖးန့ၣ် နတဘျီန့ၣ်, အဖါပျဲၢ်ဂီၢ်လီၤဃီကျိန့ၣ်ဃဲ, ကွၢ်ဝဲဒ်မ့ၢ်တၢ်သးပှၢ်တဂၤဒီး ကဘၣ်တပျုာ်အီၤလီၤ. မ့ၢ်တတပျုာ်အီၤဘၣ်ဒီး ပှၤဒုးတၢ်ဒီနၤညါဒုး ခးဘၣ်ဆၣ်ဖိကီၢ်ဖိဘၣ်, ဟဲကိးယဲဒုးဆၣ်ဖိကီၢ်ဖိပျံၤတၢ်လၢာ်ဝဲသ့. တဘျီန့ၣ်, ဖါပျဲၢ်ဂီၢ်လီၤဃီကျိန့ၣ်, တၢ်သးပှၢ်န့ၣ် ဟဲကိးဝ့ၤကိးဝီၤ ကိးဝ့ၤကိးဝီၤ တၢ်ဟဲအိၣ်ဂၢၢ်လၢအသ့ၣ်ခီၣ်ထံးန့ၣ်, အကစၢ်ဃီဒီးထီၣ်သ့ၣ်တမၤလၢၤဒီးစံကွီၤဘၣ်ပှၤန့ၣ်, တၢ်ကသွံကဖးဒုးမ့ၢ်မၤဝဲသ့လီၤ. တမၤဝဲဘၣ်. ဘၣ်တဘျီန့ၣ်, အတၢ်ဟဲအိၣ်လၢအသ့ၣ်ခီၣ်ထံးန့ၣ် တၢ်ဆိလီၤဝဲအခိၣ်န့ၣ်, နဖါပျဲၢ်ဂီၢ်လီၤဝဲကျိန့ၣ်လိၤလိၤက့ၤန့ၣ် ပှၤကိးကျၢၢ်ခံန့ၣ် ကျိန့ၣ်တလိဒိဝဲ, တၢ်တံၢ်လီၤဝဲလိာ်ချံန့ၣ်တလိဒိ ဖါပျဲၢ်ကိးကသးပံာ်ခံဘၣ်ဘၣ်, တၢ်ကွၢ်လီၤဝဲပှၤကိးကျၢၢ်ခံသူယုၢ်ကျါန့ၣ်, မိၤဆိဖါကီၢ်ဝါခီဝဲလီၤထံၣ်န့ၣ် ကျိပာ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပာ်ဒီးဖဲန့ၣ်ထံၣ်ဃီန့ၣ်, ဘျါအံၤန့ၣ်ခုၣ်လံလူဝါကလၢ်ပၢ်န့ၣ်, တဘျီန့ၣ် ဖါတံၢ်သးပှၢ်လၢသ့ၣ်ခီၣ်ထံးဂၤန့ၣ် ပာ်ကီပာ်သီဝဲလၢကလုၢ်ပှၢ်သံဖဲန့ၣ်ထံၣ်န့ၣ်, အိၣ်တၢ်တဲဝဲစံာ်ခါပာ်တၢ်အံၤန့ၣ် တလီၤဆီဒီးညၣ်ကိၢ်ဘျီလၢဖးဆါကျါဘၣ်. ဖါပျဲၢ်အတၢ်ထံၣ်န့ၣ် နကွၢ်ဘူၣ်ဝဲလၢပှဲၤက့ၤထီၣ်စံာ်ဝဲလၢဟဲလီၤကျဲဝဲလီၤန့ၣ် သီၣ်ညါမးဖီဖျါ ဖီဖျါဒီးပက့ၤကိးပသူဝဲန့ၣ်, နကတၢၢ်ကျဲဒီဘိ မိၤဆိဖးဒိၣ်ဖးကီၢ်ဝါကွၢ်ထွဲခံ, မၤသးယါလီၤ, ပှၤဟဲဃုအီၣ်ဃာ်တၢ်ဖိတၢ်လံၤဒီး, ဟဲကိးပသူတၢ်အံၤ တမ့ၢ်ပှၤဟဲမၤဘူၣ်မၤတီၢ် ပှၤဟဲမၤသူၣ်ဖှံသးဖှံ ပှၤဟဲကိးပသူလီၤပတီၢ်လီၤဧဲ, ပှၤတၢ်ဘှ့ၣ်တၢ်ဘှီၣ် ပှၤဟဲခိးခါအီၣ်နၤဒီး, မၤတဘၢဘၢန့ၣ်ဒုးလိၣ်ဝဲလဲၣ်, မ့ၢ်ခူကစၢ်မ့ၢ်ကီၢ်ကစၢ်ဒုး, သ့ၣ်ညါဘၣ်ယဲဒၣ်အံၤ, တၢ်မၤနီၢ်ကကျဲဒုးကတိၤကၠီလီၤ. အဖါပျဲၢ်န့ၣ်တံၢ်လီၤက့ၤလိာ်ချံန့ၣ်ဃဲ, နတဘျီဒ်န့ၣ်, ဝါ, မိၤဆိဖးကီၢ်ဝါန့ၣ်တံၢ်လီၤက့ၤလိာ်ချံဃဲဃဲဝံၤန့ၣ် ဝါပၢလီၤဝဲဒၣ်သးသမူကနၤလီၤလိာ်ချံတရၢန့ၣ်, ဝံၤန့ၣ်ခီဝဲဒၣ်ဃဲ, ဝါ, နမ့မ့ၢ်လၢဖါတံၢ်သးပှၢ်ဂၤန့ၣ် က့ၤထီၣ်ဝဲဖဲန့ၣ် လၢဟဲလီၤဝဲကစၢၢ်တပၤန့ၣ်, ကိးပသူဖဲန့ၣ် အတၢ်ဘှ့ၣ်လီၤဒ်နၤတဘံယၢ်ဖိက့ၤလီၤ. တၢ်ဆၣ်ဖိကီၢ်ဖိနာ်က့ပာ်ထီၣ်က့ၤလီၤနၤဧၢ, န, ပှၤဆၣ်ဖိကီၢ်ဖိပၢၢ်န့ၣ် မိၤဆိဖးကီၢ်ဝါကွၢ်လီၤဝဲပှၤ, ဒ်သိးလၢတၢ်ဟိသ့ၣ်အတၢ်မိၢ်ဟဲ အဖါန့ၣ်ဟဲ, အဖိဟဲ အမိၢ်ပှၢ်အဖါပှၢ်န့ၣ်ဟဲနၤ, အမိၢ်ဆိဖါကီၢ်ဝါန့ၣ် ကွၢ်ဝဲအတၢ်ဟဲအီၣ်အီၣ်တၢ်ဝံၤက့ၤ, ဟဲဟဲအီၣ်တၢ်ဝံၤက့ၤ, ကွၢ်ကွၢ်ကွၢ်န့ၣ် ပှၤဘူးကတုၤလၢဖးဖီမုၢ်ညါနၤဧၢ. ဖါပျဲၢ်ကွၢ်လၢတၢ်ကပၤထံးန့ၣ်, အတၢ်ဘၣ်န့ၣ်အမဲာ်တဒုန့ၣ် ပှၤတၢ်ဟိဖးကြဲးကြၢးဖဲန့ၣ်တဒုန့ၣ်, တၢ်ဟိဖးကြဲးကြၢးဒုန့ၣ် ပှၤမိၢ်ဆိဖါဒိၣ်ဖါကီၢ်ဝါကွၢ်လီၤဝဲ အပှၤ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  ဘၣ်မဲာ်နၤ မ့ၢ်တၢ်ဒုဒီး တကမၣ်နီတက့ၢ်ဘၣ်. အကွၢ်ဝဲန့ၣ်တၢ်ဟးတဒုစ့ၢ်လီၤနၤ တၢ်တဒုန့ၣ်, နတၢ်အိၣ်လၢတၢ်ကပၤန့ၣ် တၢ်အီၣ်ဝဲဟဲအီၣ်ဝဲ, အဝဲမိၢ်အံသၣ်န့ၣ်, မိၢ်အံသၣ်ကတၢ်မၤသးဟီဟီဟီန့ၣ် ပှၤဆၣ်ဖိကီၢ်ဖိသ့ၣ်အီၣ်ဝဲဘဲလီၤ. တဘျီန့ၣ် ဖါပျဲၢ်တလဲၤထးလီၤက့ၤဝဲကျိလၢ ခးအီၣ်ဝဲတၢ်ဖိလံၤဖိဃၢ်တကျိၤန့ၣ်, နဖါပျဲၢ်ပညိၣ်ဃီၤဝဲကျိန့ၣ်ဃဲ, ပှၤကွၢ်ဝဲတၢ်ဟိတဒုန့ၣ် အတၢ်နၢၤဖးဂ့ၤညါနၤဧၢ, ထီၣ်ညါမးခံပကၠီၣ်ကၠီၣ်သၢပကၠီၣ်ကၠီၣ်န့ၣ်, ပှၤဖါပျဲၢ်န့ၣ်ဆ့ၣ်ဝဲဃဲ, ကိးဝဲဒၣ်န့ၣ် အတၢ်ဟဲအီၣ်တၢ်န့ၣ် ဘူးလီၤလီၤ, ဘူးလီၤလီၤ, ဘူးလီၤလီၤ တဘျီဖိန့ၣ် ဟဲဝဲတုၤဖဲန့ၣ် အဝဲမိၢ်ကံၢ်သးကန့ၣ်, ဖဲန့ၣ်ဝဲအိၣ်ဝဲသ့ၣ်ဝါလီၤတခိၣ်န့ၣ် တၢ်ကွၢ်လီၤဝဲဒုဖျါစှၢကလာ်လီၤ. နတဘျီန့ၣ် အတၢ်ဟဲဘူးန့ၣ် ကွၢ်ဝဲအခးမုာ်လံတဘျီန့ၣ်, ဖါပျဲၢ်ဆ့ၣ်လီၤဝဲလိၤလိၤဒီးခိၣ်ကဒိပှၢ်ဒီးကဒိပှၢ်န့ၣ်, မိၢ်ဆိဖါကီၢ်ဝါဆ့ၣ်လီၤန့ၣ် လိၤလံဧါ, လိၤလံထံၣ်န့ၣ်, ဖါပျဲၢ်ခွဲးလီၤထံၣ်န့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပအိၣ်ဒီးဖဲန့ၣ်ထံၣ်ခီန့ၣ်, ဘျါအံၤန့ၣ်ခုၣ်လံလူဝါကလၢ်ပာ်လၢသ့ၣ်ဝါလီၢ်ခံန့ၣ်, တဘျီန့ၣ်နကွၢ်တၢ်, အမ့ၢ်ဘၣ်ဃးလၢတၢ်ဟိလၢအဂုၤအဂၤတရၢန့ၣ် မ့ၢ်တၢ်ဖိလံၤဖိဃၢ်လၢအဂၤန့ၣ်သ့ၣ်ညါဘၣ်. ပာ်ဖးတထံၣ်န့ၣ် ပာ်တၢ်တထံၣ်န့ၣ် နကွၢ်ဂ့ၤ, လၢသ့ၣ်လၢအူကျါဝၣ်လၢအူကျါသ့ၣ်ကဆူဝၣ်ကတုၤန့ၣ် ပာ်တၢ်ဒ်လီၤမၢ်စှၢၤ, ပှၤတၢ်ဟိဖးကြဲးကြၢးဖးနၢၤထီတဒုန့ၣ်, ပှၤလီၤဃံၣ်ငွဲၢ်လူၢ်ဝဲဖဲန့ၣ်မီပူၤန့ၣ်, ဒီးသွံၣ်ပှၤငွဲၢ်လူၢ်ငွဲၢ်လူၢ်ဝဲဖဲန့ၣ်တဘံယၤဖိနီၤ, နအိၣ်မးဆိၣ်ထီကျီ, ပှၤဖါပျဲၢ်သးခုဝဲဒိၣ်ကတၢၢ်ယၤ, ပှၤတံၢ်လီၤက့ၤဝဲလိာ်ချံဃဲဃဲဝံၤန့ၣ် ခီတၢ်ဃဲ, ဒီးအဝဲဒ်မ့ၢ်ဟဲကဒီးလၢတၢ်ဟိဒုတခးဝဲလၢၤဘၣ်, ဒ်သိးမ့ၢ်ဟဲနီၤလၢထီၣ်တံၢ်ထီၣ်မံၤသ့ၣ်ဒုကခးဝဲဒံး, အဝဲဟဲတဘျီညါဒွးဝဲမ့ၢ်န့ၢ်ခံဒုဒု နဘၣ်လီၤ တအါဘၣ်တစှၤဘၣ်, မ့ၢ်န့ၢ်တဒုဒီးဂ့ၤလီၤ မ့ၢ်န့ၢ်ခံဒုဒီးဂ့ၤလီၤ, သၢဒုတမၤဘၣ်. နာ်က့န့ၣ် တၢ်လၢမိၢ်ဆိဖးဒိၣ်ဖးကီၢ်ဝါန့ၣ် အဝဲအဃုအီၣ်ဃးအီၤတၢ်န့ၣ်, ဒ်သိးလၢတၢ်မိၢ်ဒၢသ့ၣ်, တၢ်ဖိသ့ၣ်, တၢ်မိၢ်ပှၢ်သ့ၣ် တပီခးဝဲကကျီဘၣ်. ဒ်သိးလၢဆၣ်ဖိကီၢ်ဖိန့ၣ် အဝဲကွၢ်ဝဲတယာ်ဝဲဘၣ်. မ့ၢ်အတၢ်ကူၣ်ဘၣ်ကူၣ်သ့န့ၣ် ပတီၢ်ထီထဲလဲၣ်ထဲလဲၣ်ဒုးသ့ၣ်ညါဘၣ်နၤဧၢ. ဒီးတဘျီန့ၣ် မိၢ်ဆိဖးကီၢ်ဝါန့ၣ်ကွၢ်ဒ် တၢ်ဟိတဒုဒုးဘၣ်ဂီၢ်လံ နဝဲခီကဒီးန့ၣ်, ပှၤနၤခီ ခီခီခီန့ၣ်, မ့ၢ်ပှဲၤနၣ်ရံၣ်ပှဲၤနၣ်ဖီလဲၣ်သ့ၣ်ညါဘၣ်နၤ, တၢ်ခိၣ်တၢ်ဃၢၤဖဲန့ၣ် တၢ်ဟိန့ၣ်ဟဲကဒီးလံနၤဧၢ. တၢ်ဟိတရၢန့ၣ်ဟဲအီၣ်ကဒီးဆၣ်န့ၣ်, ပှၤမိၢ်ဆိဖးကီၢ်ဝါန့ၣ်ကွၢ်လီၤဒုး နဘၣ်သးခးဒုးဘၣ်သးခး, ဘၣ်ဆၣ်သနာ်က့န့ၣ် အဝဲကီၢ်သးကဲလီၤ. ပှၤဟဲညါမးတဒုဒိၣ် တဒုဒိၣ်နၤ ဟဲဝံၤက့ၤ ဟဲ ဟဲဝံၤက့ၤက့ၤ ဟဲ ဟဲဝံၤက့ၤ ဟဲနၤတပျ့ၤ, တပျ့ၤတပျ့ၤနၤတၢ်န့ၣ် ဘူးထီၣ်လၢမုၢ်ကဝါလၢနကပၤနၤဧၢ, ကဘၣ်လၢ 2 နၣ်ရံၣ် 1 နၣ်ရံၣ် 2 နၣ်ရံၣ်တဖၣ်န့ၣ်, ပှၤဖးပျဲၢ်န့ၣ်ခီတၢ်ဒီကါယလီၤနၤဧၢ. ဒီးတဘျီန့ၣ်န့ၣ် အလၢအယံၤန့ၣ်တၢ်ဟဲကနွံအီၤဆၣ်သီနၤဧၢ, ဟဲကနွံအီၤဆၣ်သီလီၤဒုး လၢန့ၣ်မိၢ်ဆိဖးကီၢ်ဝါဆဲထီၣ်နၤကွံကနၣ်တၢ်ဃဲ, အသးခုဝဲဒိၣ်ကတၢၢ်နၤဧၢ. တၢ်ဟဲကနွံအီၤဆၣ်တခါအံၤန့ၣ် တၢ်သီၣ်ဒ်သိးလၢထီၣ်နၤ, ထီၣ်ထီၣ်မံၤန့ၣ်, အတၢ်ဟဲဘူးထီၣ်ဘူးထီၣ်ဘူးထီၣ် တၢ်သီၣ်ဘူးထီၣ်ဘူးထီၣ်လၢ နပျဲၢ်, ဒီးတၢ်ဟဲကနွံအီၤဆူၣ်ကဟဲနွံအီၤဆၣ်ခါအံၤ ဟဲသီၣ်ဘူးထီၣ်ဘူးထီၣ် ကွၢ်ဝဲထံၣ်ဝဲတဒုလီၤဒီး, အဂုၤအဂၤကျါတထံၣ်ဝဲနီတဒုနၤ, အတၢ်န့ၣ်သီၣ်ဒုးသီယံၤနၤ ဖဲတၢ်ခိၣ်တၢ်ဃၢၤန့ၣ်, ဘၣ်ဆၣ်နာ်က့အဝဲထံၣ်ဝဲနီတဒုဘၣ် ထံၣ်ဝဲလၢအတၢ်ထီတဒုဒုး အကွၢ်ဝဲထီမိၢ်ပှၢ်နၤဧၢ, ဖဲလဲၣ်နၤ, မ့ၢ်ထီမိၢ်ပှၢ်တဒုမ့ၢ်အဖိအိၣ်ဧါ တအိၣ်ဧါ, ဘၣ်ထံၣ်ဒံးဖိလဲၣ်, ဖးပျဲၢ်ခီ, ကွၢ်ဝဲထီမိၢ်ပှၢ်တဒုန့ၣ်, အတၢ်ဟဲလီၤအီၣ်မီပူၤန့ၣ်, အတၢ်ဟဲလီၤအီၣ်မီဟီပူၤန့ၣ်, ကွၢ်န့ၣ်မ့မ့ၢ်လၢထီဂုၤဂၤတရၢန့ၣ်န့ၣ်, ပှၤအတၢ်တဟဲအီၣ်တၢ်ဘၣ်နၤဧၢ, ကွၢ်ဝဲအတၢ်ဟဲဝဲတဒုနၤ, ဘၣ်ဒီးတၢ်တဒုဒုး, တမံၤဂ့ၤတမံၤဂ့ၤ မိၢ်ဆိဖးကီၢ်ဝါဆိကမိၣ်ဝဲဘၣ်ဒီးတၢ်ဒုး တၢ်ဟ့ၣ်ဒုးအီၣ်ယၤယၢ, အဂုၤအဂၤကျါကွၢ်တၢ်တဒုတဒုလၢယံၤတဟဲကနွံအီၤဆၣ်ဖဲအံၤ, တၢ်တဒုဟဲလီၤဒုးဘၣ်ဒီးတၢ်ဟ့ၣ်အီၤယၤလီၤ. မ့မ့ၢ်လၢအိၣ်ဒီးဒံၣ်ဖိဒုး အကဘၣ်အိၣ်ဝဲဒီး ကဘၣ်ဟဲဝဲဒီးဒံၣ်ဖိသု, ဟဲမးတဒုဒုးကွၢ်ဝဲဒုး တမ့ၢ်လၢအတၢ်မိၢ်ဒၢဘၣ်ထီတဒုန့ၣ်, ထီမိၢ်ပှၢ်တဒုန့ၣ်, ကွၢ်ဒုးဘၣ်ဒီးတၢ်ဟုးဖှံဖိလံၤဒိၣ်ဒီးလၢာ်လံယါန့ၣ်အသိး, ဘၣ်ဘျီန့ၣ် ဖါပျဲၢ်သဲဘၣ်ဂီၢ်လီၤဃီကျိန့ၣ်ဃဲ, ဖါပျဲၢ်ဂီၢ်လီၤဃီတီၢ်ပျိဃဲန့ၣ် ကီၢ်ကသါန့ၣ်ခီန့ၣ် တၢ်ဟဲဘူးထီၣ် ဘူးထီၣ်ဘူးလီၤဒုး အတၢ်ကွၢ်ဝဲတၢ်ဟိတဒုန့ၣ် ဘျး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 န့ၣ်, ဟဲဘူးထီၣ်ဘူးထီၣ်တၢ်ဆၣ်ဖိကီၢ်ဖိကၠါ မၤတဘၣ်က့ဘၣ်, တၢ်တမ့ၢ်လၢသ့ၣ်ညါဒ်သိးပှၤကူပှၤကညီ မ့ၢ်လၢပှၤကူပှၤကညီအတၢ်သီၣ်တမီၤမးလီၤ ပဟဲဃုအီၣ်ဃာ်အီၣ်တၢ်ပူၤလၢၤဘၣ်. အတၢ်န့ၣ်ဘၣ်ဒီးတၢ်တဒုန့ၣ်န့ၣ် ထီမိၢ်ပှၢ်ဒုန့ၣ်အတၢ်ဘူးတုၤ, အတၢ်ဝံတုၤန့ၣ်, ဟဲဘူးထီၣ်ဘူးထီၣ်လၢ မိၤဆိဖါကီၢ်ဝါကွၢ်လီၤဒုး နတဘျီအံၤဒုး ခးမုၢ်ပိလၢ ဖါပျဲၢ်ဂီၢ်လီၤဃီကျိန့ၣ် ဒီးကလံၤန့ၣ်အတၢ်ဟဲအူမးကသုး ကသုးကသုး ကသုးန့ၣ် ပှၤဒီးကလံၤန့ၣ် ခုၣ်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 န့ၣ် တၢ်ဟဲအူန့ၣ်မုာ်ပၠး. အတဘျီန့ၣ် ဖါပျဲၢ်ဂီၢ်လီၤဝဲန့ၣ် လိၤလိၤထီမိၢ်ပှၢ်တဒုန့ၣ် အကိာ်ဘိခီၣ်ထံးဒီးကိာ်ဘိခီၣ်ထံးဖဲန့ၣ်ဖံဘၣ် ဖဲန့ၣ်အစုန့ၣ် အဒိဝဲဒုးမၤဝဲတဘျီဃီလၢတၢ်ဃ့တကဲလၢၤဘၣ်န့ၣ်, ဖါပျဲၢ်ဆ့ၣ်လီၤဝဲန့ၣ် နလိၤလံဧါ လိၤလံထံၣ်န့ၣ် မိၤဆိဖါကီၢ်ဝါခိးလီၤထံၣ်န့ၣ် ကျီပာ်ထီၣ်ကဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျီပာ်ထီၣ်ဖဲန့ၣ်ထံၣ်ဃီန့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်ဖဲန့ၣ်သ့ၣ်ဝါလီၤတီၤလိၤန့ၣ်, ပှၤတဘျီန့ၣ်တဲတသ့လၢၤဘၣ်, မိၢ်ပူၤန့ၣ် ထီမိၢ်ပှၢ်ဒုန့ၣ် ပှၤကိးဖးမှဲလူၤဝဲဖဲန့ၣ်န့ၣ် ပှၤဂဲၤပျုၢ်တထံၣ်န့ၣ် နကွၢ်ဘူၣ်ဝဲလဲၣ် တၢ်တဲဝဲကိးန့ၣ်ကလုၢ်သီၣ်လီၤဆီဒီးထီၣ်ဖိဘၣ်. အိၣ်ရ့လီၤဖဲန့ၣ် ငွဲလူၤဒီးငွဲလူၤ ငွဲလူၤဒီးငွဲလူၤနၤ, တပျဲတပျဲဖဲန့ၣ်တဘံၣ်အဖိဒီး အိၣ်မးဖဲန့ၣ်ဆိၣ်ထီၣ်ကျီန့ၣ်, ပှၤတဘျီတၢ်ကျိန့ၣ် ပာ်ဝဲလီၤကလၢာ်ဖဲန့ၣ်ခံဘျီလီၤဒုး နဆၣ်ဖိကီၢ်ဖိနာ်က့ဆှါထီၣ်က့ၤလီၤ. တဘျီန့ၣ် ဒ်သိးလၢမိၢ်ပူၤန့ၣ်န့ၣ် တၢ်တဟဲတၢ်နီတမံၤလၢၤဘၣ်. ဆၣ်ဖိကီၢ်ဖိဒိၣ်တရၢန့ၣ် ပှၤဆှါထီၣ်လီၤဒုးဟဲဝဲဘူၣ်လၢၤက့ၤဘၣ်နၤဧၢ. မိၤဆိဖါကီၢ်ဝါန့ၣ်ခိးတၢ်ဃဲ, ဘၣ်နၤဝဲခိး ခိးခိးခိးတၢ်ဖဲန့ၣ် နတၢ်ပူၤကွံာ်တနၣ်ရံၣ်ကဘၣ်လၢ 3 နၣ်ရံၣ်လၢန့ၣ်လံ. မ့မ့ၢ်ဒ်သိးလၢဒူပူၤတဝီပူၤဒုး ထိၣ်အိၣ်ဆီအိၣ်ကန့ၣ်လံ. ပှၤတနီၤနီၤပှၤဂၢၢ်ဒီးပှၤဖီၣ်တ့ၢ်ဒီးလံ. ပှၤကစၢ်န့ၣ်ဆိကမိၣ်လၢအသးပူၤ ခိးတၢ်ဒုးတလိၣ်လၢညီဘၣ်လဲၣ်တၢ်အံၤ, ဘၣ်မံလီၤ. ခဲမုၢ်ဆ့ၣ်ဒုးတၢ်ဖံးတၢ်မၤအါဖုတကဲးဖိဝဲ. တဘျီန့ၣ် ဖါပျဲၢ်ပိာ်ဟုဒီးဝဲကျိန့ၣ် တီၢ်ဒိကနံၤဒီးဝဲသးဒီး သ့ၣ်ဝါလီၤအကပၤန့ၣ်ဒီး ဝဲမံဝဲန့ၣ်ဘံလီၤဝဲအမဲာ်န့ၣ် နဘံလီၤဝဲအမဲာ်န့ၣ် ယၤခီ ယၤခီဒီးအသးန့ၣ်လဲၤဝဲကဒၢဒၢ ကဒၢဒၢ ကဒၢဒၢနၤ, အသးန့ၣ်လဲၤကဒၢဖဲန့ၣ်တဘ့ၣ်အဖိနၤ, လၢကံန့ၣ်တၢ်ဟဲကိးပသူသီၣ်တခါနၤဧၢ, ဝဲအိၣ်ဖျီၣ်, ဝဲအိၣ်ဖျဲၣ်, ဝဲအိၣ်ဖျီၣ်, ဝဲအိၣ်ဖျဲၣ်, တဘျီန့ၣ်ဖါပျဲၢ်ပာ်ဆါနၤကုတဘျီဃီန့ၣ် ပှၤမဲာ်တပှၢ်တလၢာ်ကၠီဒီး နမ့ၢ်မတဂၤ ဟဲကိးတၢ်အၢအိၣ်ဖျဲၣ်အိၣ်ဖျီၣ်တဂၤလဲၣ်နၤ, ဝဲတၢ်န့ၣ်သီၣ်န့ၣ်လီၤကလၢာ်လၢပှၢ်ပူၤက့ၤလီၤ, သီၣ်ညါမးခံကထြၢထြၢ ခံကထြၢထြၢနၤ, မဒုမံၤလဲၣ်နၤ, ဝဲနၤတၢ်ကိးန့ၣ်ဘူးထီၣ် ဘူးထီၣ်ဘူးထီၣ်လီၤဒုး, မိၤဆိဖါကီၢ်ဝါကွၢ်ထံၣ်အပှၤဝဲထံၣ်လၢ ဖုသးပှၢ်တဂၤနၤဧၢ, ဝဲဖုသးပှၢ်နၤမဲာ်သးချံအိၣ်ညါမးဂီၤအု, ကျါန့ၣ် တၢ်တလီၤဆီဒီးပှၤဘၣ်တၢ်ဆါအၢဘၣ် နတၢ်ဟဲကိးလၢမိၢ်ပူၤန့ၣ်, ဝဲ, မတၤမၤတၢ်ဒ်မံၤလဲၣ်, ကစၢ်အိၣ်ဖျဲၣ်ကစၢ်အိၣ်ဖျဲၣ်, ပှၤဟဲမၤမၤတၢ်လၢ တၢ်လီၢ်တၢ်ကျဲဝဲန့ၣ်, အတၢ်ကွၢ်လီၤဝဲဒီးထီၣ်ဒီးတၢ်ဟိန့ၣ်, အတၢ်တဲမၤတၢ်န့ၣ်, ပၢ်, အိၣ်ဖျဲၣ်, အဲၣ်ဘၣ်သးထံၣ်မၤလၢကစၢ်လဲၣ်. မိၤဆိဖါကီၢ်ဝါခီဒီး, ပှၤသးပှၢ်တဲဝဲအိၣ်တၢ်န့ၣ်ထံထီၣ်တဂ့ၤ, ထံထီၣ်ထံတုၤနယီၢ်ဒ့ဧါ, နကတမီၢ်မီၢ်အံၤဒုး, ဒၣ်ဝဲနၤဒီးကွၢ်ဝဲပှၤသးပှၢ်တဂၤန့ၣ်, ဖုသးပှၢ်န့ၣ်, ပှၤနၤလၢစုလိၤန့ၣ် အတၢ်ကၠီၣ်လၢဆိခံတခံနၤဧၢ နဆိခံတခံန့ၣ် ကပီၤဒုးတမ့ၢ်လၢကပီၤဖးဒိၣ်ကံဘၣ်, ကပီၤဖဲန့ၣ်, ခံခံကပီၤပီၤဖဲန့ၣ် ထံၣ်တၢ်ဖျါဖျါတဖျါဖျါန့ၣ်, လၢကပီၤလီၤကန့ၣ်ဒုး, ဝဲကွၢ်လီၤဖျါကြၢး, ဘၣ်ပိာ်ဝဲန့ၣ်, ဖါပျဲၢ်တဘျံးလီၤကျိဂီၢ်လီၤဃီဝဲကျိန့ၣ် မ့ၢ်တၢ်မံဝဲဒုး, တတမၤလၢအဂုၤအဂၤနီတကၠိဘၣ်, ကမၤညီတီတီခဲန့ၣ်ဆိခံတခံန့ၣ်လဲၣ်, ဝါ, ဖးပျဲၢ်ဂီၢ်လီၤဝဲကျိလၢအိၣ်ဒီးအသးသမူတကျိာ်န့ၣ်, အကျိတကျိာ်န့ၣ် တၢ်တဲဝဲအကပၤဒုတလီၤဆီဒီး, ဝါ, ပှၤလဲၤကးကြဲးက့ၤဘၣ် တၢ်တဲဝဲကွ့လ့ပာ်ကၢနကွၢ်ဒံးယၤမးတဘၣ်လၢၤဘၣ် ကျိတကျိာ်န့ၣ် မ့ၢ်မဒုကွဲးမဒုဖီမ့ၢ်တၢ်ဖီအီၤဟးသ့ၣ်ညါဘၣ်နၤ, ကွ့လ့ဒီကျိာ်တလီၤဆီဒီးတိတဲာ်ဘ့ၣ်ဘၣ်နၤဧၢ, ဝါ, ဖးပျဲၢ်ဂီၢ်လီၤခီန့ၣ်, ရူဒီးဝဲတၢ်ကသွံကဖးန့ၣ်, အူလီၤဖဲန့ၣ်ဖဲန့ၣ် အကျိလိၤန့ၣ် အိၣ်ဖး, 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 ဖးပျဲၢ်ဆ့ၣ်လီၤလိၤလိၤ ဖဲန့ၣ်ပှၤမံၤကူာ်ခံတခံန့ၣ်, နဆ့ၣ်လီၤဝဲန့ၣ်, လိၤလံဧါ, လိၤလံထံၣ်န့ၣ်, လၢဖးပျဲၢ်ဆ့ၣ်လီၤ လၢဆ့ၣ်လီၤဝဲလိၤတထံၣ်န့ၣ် အခီၣ်ဝဲလီၤထံၣ်န့ၣ် ကျိပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပာ်အိၣ်ဒီးဖဲန့ၣ်ထံၣ်ဃီန့ၣ်, နၤလၢနဖုသးပှၢ်တဂၤန့ၣ် ပာ်ကီၤပာ်သူဂဲၤပျုၢ်ဝဲဖဲန့ၣ်, နကီၤပာ်သူဝဲလၢကလုၢ်ပှၢ်သံဝဲဖဲန့ၣ်ထံၣ်န့ၣ်, ပှၤဂဲၤပျုၢ်ရံအီထီခိၣ်လၢမီလီၤပူၤလံ, နမ့ၢ်ဆိမုၢ်မ့ၢ်ဆိခံသ့ၣ်ညါဘၣ်နၤလီၤပံာ်လၢာ်ကၠီ ဝါ, ဖးပျဲၢ်ဂဲၤပျုၢ်ဒီးဂဲၤပျုၢ်ဂဲၤပျုၢ်ဖဲတဘ့ၣ်အဖိန့ၣ်, နဂၢၢ်ဒီးညါမးရီ, ပှၤဖးပျဲၢ်တုၤလၢဂၢၢ်ဒီးရီန့ၣ်, အဝဲကွၢ်ဝဲလၢသ့ၣ်ခံန့ၣ်, ထံၣ်ဝဲလၢမိၤဆိဖးဒိၣ်, ဖးကီၢ်ဝါန့ၣ် ဟဲညါမးထၢၣ်, ထၢၣ်ထၢၣ်ဟဲဝဲတုၤလၢသ့ၣ်ဝါလီၢ်ခီထံၣ်န့ၣ်, ဝဲဖုလံၤ, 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 ဟဲက့ၤလီၤလၢသ့ၣ်ခီၣ်ထံးလၢထံၣ်ဧၢ, ဟဲက့ၤလီၤတထံၣ်, ဟဲက့ၤလီၤ, ဟဲက့ၤလီၤ, ဝါ, နဝဲကိးတၢ်န့ၣ် တၢ်တဲဝဲကလုၢ်န့ၣ်သီၣ်လီၤကလၢဖဲန့ၣ်မီၢ်ပူၤန့ၣ်, နတၢ်ခိၣ်တၢ်ဃၢၤဒုး နကနၣ်သ့လၢၤဝဲလဲၣ် တၢ်တဲဝဲ, တၢ်အိၣ်ညါမးဘှ့ၣ်ယုၢ်ကလးန့ၣ်, တၢ်ဖိလံၤဖိဃၢ်န့ၣ် တပှ့ၤတၢ်တကိးသီၣ် တၢ်တပှ့ၤသီၣ်ပှ့ၤသဲတၢ်နီတမံၤဘၣ် တၢ်ဖိလံၤဖိဃၢ်ဒွဲၣ်ဖိတကံၤဖိန့ၣ်, တၢ်အိၣ်ညါမးဘှ့ၣ်ယုၢ်ကလး, ပှၤ, မိၤဆိဖးကီၢ်ဝါကွၢ်လီၤစုဒ့ခီၣ်ဒ့ အပှၤထိၣ်ကံၤထီၣ်ညါမးတဖျၢၣ်တဖျၢၣ်ဒီး, နပလၢၢ်ဝဲယနၤဧၢ, ဖုသးပှၢ်ဂၤဒုး, မၤကလီကလး, တလိၤညါဘၣ်နၤဒီးအတၢ်ဟဲကဒူးကဒ့လၢသ့ၣ်ခီၣ်ထံးန့ၣ်, မၢဝဲတၢ်ဟဲက့ၤလီၤန့ၣ်, ပှၤ, တဘျီန့ၣ် ဖးပျဲၢ်တ့ၢ်လီၤဝဲကျိန့ၣ်ဃဲ, ဃဲဃဲဃဲနၤဧၢ, မိၤဆိဖးကီၢ်ဝါတ့ၢ်လီၤဝဲကျိန့ၣ်, ဂီၢ်လီၤဃီၤကျိန့ၣ်, ဒီးဝဲဒီးကမၤဝဲလၢခိၣ်တိသးစ့စ့လီၤနၤဝဲန့ၣ် နဂီၢ်လီၤဃီၤကျိလၢအိၣ်ဒီးအသးတကျိာ်န့ၣ်, ဖးပျဲၢ်ခွဲးလီၤဝဲန့ၣ် ကျါ, ကျါ ကျါ ကျါ, ပှၤခးဝဲန့ၣ် တၢ်တဲဝဲတၢ်ဝံၣ်ဆှါန့ၣ် ဝံၣ်ဆှါခီလီၤနၤ မဲာ်ဖိတကဲဘၣ်စ့နၤ, တဘျီန့ၣ် ဖုသးပှၢ်န့ၣ်ကွၢ်ဒီး, ဖုလံၤ, နဘျါအ့ၣ်န့ၣ်တၢ်တကဲဘၣ်, ဖုတဲနကွံာ်တကဲဘၣ် နမ့ၢ်ဖိတရၢန့ၣ်, ဟဲက့ၤလီၤလၢသ့ၣ်ခီၣ်ထံးမ့ၢ်ချ့, ဟဲက့ၤလီၤ, ဟဲက့ၤလီၤတခီ, ဟဲက့ၤလီၤ, ပှၤ, နတဘျီန့ၣ်, မ့မ့ၢ်လၢမိၤဆိဖးကီၢ်ဝါဒုးကွၢ်ဝဲ ပှၤဖုသးပှၢ်တဂၤဒုးဘၣ်ဒီးပှၤဒုး, ကဘၣ်မ့ၢ်ထံကစၢ်ကီၢ်ကစၢ်လၢအိၣ်ဒီးကၠိလၢဆူၣ်ဆူၣ်ဒၣ်ဟီတၢ်မၠိဝဲဒုး, တၢ်မံၤဂ့ၤတမံၤဂ့ၤ, လိၣ်ဝဲလဲၣ်, တဘျီန့ၣ် ဖးပျဲၢ်န့ၣ် ခးဝဲတထီၣ်ဘၣ်န့ၣ်, ဖးပျဲၢ်တကျိးလီၤက့ၤဝဲလိာ်ချံကျါကျါ တကျိးလီၤက့ၤဝဲဝံၤန့ၣ် တကျိးလီၤက့ၤဝဲဘျါအ့ၣ်ဃဲဃဲဃဲဝံၤန့ၣ်, နတုၤလၢအတၢ်ဟဲလီၤက့ၤလၢာ်တဘျီန့ၣ်, ဖးပျဲၢ်တၢ်ဟဲလီၤက့ၤဘျါအ့ၣ်လၢအသီတဝီနၤဧၢ, ပှၤတ့ၢ်လီၤဝဲလၢအသီတဝီန့ၣ် တၢ်တဲဝဲဘၣ်ဝဲစုဒ့ဖဲန့ၣ်, ကဘၣ်တထါန့ၣ်, တထါတထါဘျဲၣ်န့ၣ် ဝါလီၤဖးဖီနၤဝဲန့ၣ်ကျိပျီဒုး ဖးပျဲၢ်တၢ်ဟဲလီၤဝဲလၢလၢကဒၢဆီၣ်တ့ၢ်လီၤဝဲလိာ်ချံပှၢ်သံလၢမၤဟဲလၢတဖျၢၣ်န့ၣ်, နရူဒီးဝဲတၢ်အူတၢ်ပီန့ၣ်, နံၤနူၤနံၤနူၤန့ၣ် အအူလၢဖဲန့ၣ်ကျိဖျီၣ်ခိၣ်ထီန့ၣ် အိၣ်ဖး, သၢထံၣ်ထးဒီးဝဲပစီၤဖးဂီၤလၢထၢၣ်ဖဲန့ၣ်တဘိ, ကဲဝဲလၢကျိဖျီၣ်ခိၣ်ထီဃဲ, မၤဆူၣ်ဒီးဝဲနၤဧၢ, တၢ်မ့ၢ်ဘၣ်ဃးလၢကစၢ်နာ်က့ဒုး ကိာ်ဘိလီၤဒုး မ့ၢ်ထီၣ်မ့ၢ်တီၣ်မတၤလဲၣ်သ့ၣ်ညါဘၣ်နၤ အိၣ်ပှဲၤထါက့ၤလီၤ, ဘၣ်ဃးလၢမိၤဆိဖးကီၢ်ဝါန့ၣ် တၢ်ဂ့ၤတၢ်ဝါဒုး ကစၢ်တဂၤအဂီၢ်ဒုး အ့စ့ဘဲလီၤ, အဖးပျဲၢ်ဂီၢ်လီၤကီကျိန့ၣ် တဘျီညါဒုးလိၤလိၤဒီး ပှၤသးပှၢ်တဂၤန့ၣ်အကိာ်ပူၤန့ၣ်, ပှၤသးပှၢ်တဂၤန့ၣ် ပှၤကိးဃါန့ၣ် တၢ်အကိာ်ပူၤန့ၣ် လဲၤညါမးဂီၤ, ဂီၤဂီၤန့ၣ် ဖးကီၢ်ဝါကွၢ်လီၤဝဲမ့ၢ်ပှၤကိာ်ပူၤတဆူၣ်ဒုး, စံၣ်ဝးလီၤတဂ့ၤ, နစံၣ်ဝးလီၤဒုး နလီၤမၢ်ဒီးမူသူဒါခီဒီဂၤခီ ဖးပျဲၢ်ဂီၢ်လီၤဂီၤဝဲပဲပျိၢ်န့ၣ် လိၤလိၤကနၣ်ကိာ်ပူၤန့ၣ်, လိၤလံဧါ လၢလိၤတထံၣ်န့ၣ် ဖးပျဲၢ်ခိးဝဲလီၤထံၣ်န့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပအိၣ်ဒီးဖဲန့ၣ်ထံၣ်ဃီန့ၣ် ပှၤဘၣ်ဃးလၢပာ်သးပှၢ်န့ၣ် တၢ်တဲဝဲကိၣ်ပူၤန့ၣ် အူသံအူကဖးလၢာ် ကၠီခုၣ်လံလူဝဲဖဲန့ၣ်နကွၢ်ဒီးဂ့ၤန့ၣ် ပှၤကိးပသူစံၣ်တဲၤတဲဝဲခီၣ်ဖဲန့ၣ်ထံၣ်န့ၣ် တလီၤဆီဒီးမ့ၣ်အူအီၣ်ဝဲပှၤကညီဒီတဂၤဘၣ်. ဝဲဖးပျဲၢ်တၢ်ဝဲဖဲန့ၣ်တဘ့ၣ်အဖိန့ၣ် အရံလီၤပှၤမ့ၢ်န့ၣ်ဘၣ်န့ၣ် ပှၤ မိၤဆိဖါကီၢ်ဝါအိၣ်လၢသ့ၣ်ခံန့ၣ် ကွၢ်ကၠိဃီဝဲ နတဝၤဘၣ်တဘျီညါဒံး တကမီၤညါလီၤတုၤလၢနကျဲကတၢၢ်ဟုသးလၢာ်ထံၣ် ဖးပျဲၢ်တ့လီၤကဒီးဝဲကျိချံန့ၣ်ဃဲနၤ. ပှၤတဘျီန့ၣ် အဝဲအိၣ်ခိးကဒီးတၢ်န့ၣ် ပှၤတၢ်ခိၣ်တၢ်ဃၢၤန့ၣ် တၢ်အိၣ်မၤဘှံးယုၢ် ကလးမ့မ့ၢ်လၢပာ်သးပှၢ်န့ၣ် ရံလီၤဖဲန့ၣ် သူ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 န့ၣ် တဟူးတဂဲၤလၢၤဘၣ်. အဘျီန့ၣ် ဖါကီၢ်ဝါန့ၣ် ခိး ခိးခိးဒီးဖဲန့ၣ်တဘ့ၣ်အဖိန့ၣ် ပှၤကလံၤန့ၣ်ဟဲအူဒီးညါအူ, ကလံၤန့ၣ်ဟဲအူဒီးကသွံကသွံကဖီကဖီန့ၣ်, ပှၤဖးပျဲၢ်တၢ်မံထီၣ်ဒီးမးတဘျီဃီလီၤနၤဧၢ, ပှၤကစၢ်န့ၣ်တၢ်မိၣ်မံထီၣ်ညါမၤသးက့ၤလီၤ, တၢ်ခီတၢ်ဒီဒီတနၤလီၤဒုး, ဒီးသူဒီးဂံၢ်ဒီးဘါညါဘျီဒုး ကစၢ်တၢ်မိၣ်မံသး, အဘူးထီၣ်ဘူးလီၤတၢ်န့ၣ်လၢ တၢ်ထိၣ်ဂံၢ်အိၣ်အိၣ် ဆီမံၤအိၣ်အိၣ်လံ တဲဝဲတၢ်န့ၣ်နီၤ, မၤကဒီးဒီးစှၤ 1 နၣ်ရံၣ် 2 နၣ်ရံၣ်ဖဲန့ၣ်ဒုး, မုၢ်ဝါန့ၢ်အီၤဒၣ်ခီ, တၢ်မ့ၢ်သးဒီးတၢ်ကလံၤန့ၣ်ဟဲအူဝဲထံၣ်န့ၣ်, နဒီးခုၣ်သယုၢ်, နဒီးတၢ်ဘှ့ၣ်ပၠးန့ၣ်, တၢ်တသီၣ်တၢ်တသဲ, သီၣ်က့ၤလီၤဝဲထံၣ်န့ၣ်, ဒွဲၣ်ဖိတခံဖိန့ၣ် ပှ့ၤသီၣ်က့ၤဝဲရ့ ရ့ ရ့ ရ့ဒီး, မ့ၢ်တၢ်ဖိလံၤဖိဃၢ်န့ၣ်, ပှ့ၤသီၣ်လီၤဝဲရ့ရ့အဃိန့ၣ်, ကစၢ်န့ၣ်တၢ်မိၣ်မံသးလီၤန့ၣ်, နဖးပျဲၢ်န့ၣ် မံစူၤမံခ့န့ၣ်, ကၠီၣ်ဒီးဝဲမဲာ်တန့ၢ်လၢၤဒီး, တဘျီန့ၣ်အဝဲမံဖးထီဝဲဒၣ်, အဝဲမံ မံမံမံတၢ်န့ၣ် ပှၤမ့ၢ်ပှဲၤနၣ်ရံၣ်ပှဲၤနၣ်ဖီလၢသ့ၣ်ညါဘၣ်နၤ, အဝဲမံမီၢ်ဝဲလၢတၢ်မံမီၢ်ပူၤန့ၣ် ပှၤအဝဲထံၣ်လၢပှၤပာ်ဟဲလၢအအိၣ်တဂၤန့ၣ်, ပာ်ဟဲလၢအအိၣ်တဂၤန့ၣ် တခိၣ်ဃီဝဲအိၣ်လၢသ့ၣ်ဒ်သိးလၢခိၣ်သိးလီၤ. အတၢ်ဟဲတုၤလၢသ့ၣ်ခီၣ်ထံးန့ၣ် ပှၤမဲာ်သၣ်လီၤစဲၤတုၤလၢဟီၣ်ခိၣ်လီၤနၤဧၢ. အဒီးလၢကလၤညါခီဒီး အဝဲကွၢ်လီၤဝဲနၤတၢ်ကီၢ်န့ၣ်, ကွၢ်လီၤဝဲန့ၣ် အဝဲထံၣ်ဝဲပှၤတဂၤန့ၣ် တမ့ၢ်ဒီးပှၤယံၤပှၤယီၤဘၣ်, တဂၤဃီလၢအဝဲခးဝဲလၢကျိကန့ၣ် မံမီၢ်တၢ်ခံကထၢကန့ၣ်သု, တၢ်မဲာ်သၣ်န့ၣ်အိၣ်ညါမးမၢတၢ်ဟုၣ်န့ၣ်, အတၢ်ဟဲတဲအီၤနၤဧၢ, ပှၤ တၢ်တဲအီၤဖဲ မ့ၢ်နၤတဂၤအံၤ နဟဲလီၤလၢယတၢ်လီၢ်တၢ်ကျဲဒီးဖဲလဲၣ်နၤ, မ့ၢ်နဟဲမၤသံမၤဝီမၤအၢမၤသီတၢ်နတကးဒံးဘၣ်န့ၣ် နမၤသံမးလၢ ယဖးတံၢ်ဝဲဒုး, နၤဒုး ဒၣ်ဝဲ နသဒံလီၤတိၢ်တဂ့ၤ, နသဒံလီၤတိၢ်ဒုး နကိးတဲဒၣ်ခီဝဲ, ပှၤ အဝဲဟဲတဲဝဲဒၣ်ကန့ၣ်ဝံၤန့ၣ် က့ၤထၢနၤ လၢက့ၤထၢန့ၣ် ဖးကီၢ်ဝါန့ၣ် ပဖးသံနီၤမးလၢခိၣ်တဘျီဃီန့ၣ်, ပှၤဖးပျဲၢ်ဖုသံနီၤလၢခိၣ်န့ၣ် ကသါညါ အဝဲကွၢ်ဒီးယၤခီယၤခီ အါလၢန့ၣ်မုၢ်ဆဲးလီၤခံပူၤလံဒီး, အဝဲတဘျီန့ၣ် ဖးပျဲၢ်န့ၣ် ဆိကမိၣ်ထံဝဲတၢ်မံမီၢ်ဖဲန့ၣ်တဘံၣ်အဖိဒီး, ဘၣ်ဒီးကမ့ၢ်ကဲဃဲယဲ, နဟဲလၢတၢ်လီၢ်တၢ်ကျဲဝဲဟဲခးတၢ်မံဝဲဒုးဒၣ်, ဒ်သိးမးလၢဟဲမၤကမၣ်ပှၤတၢ်သိၣ်တၢ်သီလီၤ. တၢ်မ့ၢ်သးခီဒီးတၢ်မၤဝဲတၢ်ဒုးဘၣ်မၤက့ၤလီၤ. ဖးပျဲၢ်ဒုးကစၢ်တဂၤအဂီၢ်ဒီး အ့စ့လီၤမ့ၢ်, တၢ်အၢတၢ်သီကအိၣ်လၢမဲာ်ညါလီၢ်ခံကပိာ်ကပၤ စုစ့ၣ်စုထွဲခဲဘၣ်. ဟဲက့ၤလီၤတုၤလၢသ့ၣ်ခီၣ်ထံးန့ၣ် အဝဲလဲၤဝဲကိညိကိညိဒီးကျိတကျိာ်န့ၣ်, နီၢ်ကျိဒုးဝံဝဲလၢချၢဃံတကျိာ်, နီၢ်ကၠီၣ်ဝဲလၢကုလိတကျိာ်, အဝဲလဲၤကွၢ်ဝဲ, မ်ပူၤဒုးတၢ်ရံးလၢဖဲန့ၣ်ခံဒု, ထီမံမိၢ်ပှၢ်ဖဲန့ၣ်တဒုဒီး တၢ်ဟိဖးကြဲးကြၢ်ဖဲန့ၣ်တဒုဒု, နတွံၢ်ဒုးလၢတွံၢ်တဘျီတၢ်တဲဝဲ, ပှၤတဘျီန့ၣ် တဲတသ့လၢၤဘၣ်. နဝဲလဲၤဝဲလၢတၢ်မဲာ်ညါလၢအဝဲခးဝဲပာ်သးပှၢ်လီၢ်န့ၣ်, နလဲၤဖဲန့ၣ်တၢ်ပၢၤခိၣ်ဖဲန့ၣ်တစဲးဖိ လၢမီခိၣ်ဒီန့ၣ်, လဲၤကွၢ်ဝဲအါ, တၢ်ရံးလီၤဖဲန့ၣ်တမံၤဒုး, ထံၣ်လၢဝဲကစူးကစၢ်နီတဘျီဝဲလီၤ အတၢ်လီၤမၢ်ဒၣ် ဖးပျဲၢ်မၤလၢအဂီၢ်တၢ်ဆၢကတီၢ်ဘၣ်, တၢ်ပှၤနီၢ်ဒိၣ်တၢ်နဲဝဲတၢ်လၢမိၤဆိဖါကီၢ်ဝါန့ၣ်, လဲၤတၢ်အီၣ်ထီၣ်ဝဲထီတံၢ်ထီမံမိၢ်ပှၢ်ဒီး, တၢ်ဟိန့ၣ်လဲၤတွံၢ်ထီၣ်ဝဲလၢ မီချၢဝံၤန့ၣ် လဲၤယူၤဝဲလၢထံကျိဖိနံၤန့ၣ်, လဲၤပာ်ထီၣ်ဝဲမဲာ်ကးဃိၤဖဲန့ၣ်ဃဲ ပာ်အိၣ်လီၤဝဲဒီးသ့ၣ်မုၢ်ဃိးဝဲန့ၣ်, နတဲတသ့လၢၤဘၣ်. ဖးပျဲၢ်ကူလီၤကါလီၤကူလီၤဝဲဃဲဃဲကူလီၤကါလီၤဝံၤန့ၣ်, ပှၤတပျ့ၤတပျ့ၤတၢ်နီၢ်တဂၤဒီးတၢ်ခံမံဒီးတၢ်ဒိၣ်ကန့ၣ်ဘျီဒုး, တၢ်န့ၣ်ဘၣ်ညါမၤဒီဒီနံၤမုၢ်ထူၣ်မုၢ်ဘၣ်လဲၣ်. တုၤလၢမုၢ်ထူၣ်မုၢ်ဘါလီၤတဘျီန့ၣ် တဲတသ့လၢၤဘၣ်. နတၢ်န့ၣ် ပှၢ်နၢမူကလံၤကျိၤဝဲလၢပှၢ်ပူၤန့ၣ်, ဆၣ်ဖိကီၢ်ဖိတၢ်တလဲၣ်န့ၣ် ပှၢ်နၢဘၣ်ဝဲန့ၣ် သူၣ်စၢ်သးဘဲနီၤ. ပှၢ်တုၤလၢကးဝဲတၢ်န့ၣ် မံဝဲကနးဒ်မံဒ်တမ့ၢ်လၢမံဖဲန့ၣ် မံထံသံနီၣ်ဃ့ မ့ၢ်ပာ်ဒ်တနွံသ့ၣ်တူၢ်အၢယါန့ၣ်မ့ၢ်နီၤ, ဒ်သိးလၢအတၢ်သုတနၢအုၣ်နၢပူၤတဂ့ၤန့ၣ်, အဝဲမၤန့ၢ်ဝဲဒီးကုဖဲန့ၣ်, တၢ်န့ၢ်ဝဲထဲန့ၣ်အညၣ်လဲၤလဲၤလီၤဒုး မၤဝဲဒီးဃၣ်ဖးဒိၣ်ဖဲန့ၣ်န့ၣ် နပာ်ဃာ်ဖဲန့ၣ်ဃဲ, အီၣ်မ့ၤအီထံမၤအီၣ်မၤအီတၢ်ဝံၤဒုး, ဟဲမံတ့ၢ်ခံသီလီၤ. သၢသီဒုး ခဲမုၢ်ဆ့ၣ်တသီဒုးဘၣ်က့ၤလီၤ. အဘျီန့ၣ် အဝဲက့ၤကဒီးဝဲလၢသ့ၣ်ဝါလီၢ်တခိၣ်န့ၣ်, က့ၤလၢသ့ၣ်ဝါလီၢ်တခိၣ်န့ၣ် ဒိးဝဲတဘျီညါဒုး တၢ်မ့ၢ်ဟဲနာ်က့တမံၤဂ့ၤတမံၤဂ့ၤဒုး တမ့ၢ်လၢယကခးလၢၤဘၣ် ယကကွၢ်က့ၤတဘျီလီၤ. တဘျီန့ၣ် မိၤဆိဖးကီၢ်ဝါန့ၣ် က့ၤဝဲတုၤလၢသ့ၣ်ဝါလီၢ်ဖးဒိၣ်တခိၣ်နၤခီၣ်ထံးန့ၣ် ပှၢ်လဲၤကျီန့ၢ်ဝဲယၤဝါလးန့ၣ်, လဲၤကျီန့ၢ်ဝဲယၤဝါလးဃဲဃဲဃဲဝံၤန့ၣ်, ဖးပျဲၢ်မၤဘၢဝဲအတၢ်ညၣ်ကးဃ့တရၢန့ၣ် ကကနနဝံၤန့ၣ်, နီၢ်ပူၤဘၢမၤဘၢဝဲ ကကနနဘိၣ်ဘၢဝဲတဘိၣ်တဘိၣ်ကနး ဒိးဝဲဒ်တၢ်ဖိလံၤဖိဃၢ်ဒုး တမ့ၢ်လၢဟဲသ့ဘၣ်. ဖးပျဲၢ်ကဝီၤလီၤဝဲဒီးစံကွီၤဖဲန့ၣ်တကဝီၤ တဘျီန့ၣ်မၤဒီးစံကွီၤယနၤဧၢ, နီၢ်ဒီးတချုးမုၢ်ဟါတုၤန့ၣ်, အဝဲထီၣ်ကဒီးဝဲလၢသ့ၣ်ခံနၤ, ပှၤထီၣ်ဝဲလၢသ့ၣ်ခံန့ၣ်, ဖးပျဲၢ်ခိးတၢ်ဃဲ, ဒိးဒ်မ့ၢ်တၢ်တနၤညါဒ်တၢ်ကီတၢ်ခဲဒုးကဘၣ်ဘၣ်သဂၢၢ်ဒီးခီ, မ့မ့ၢ်လၢအကျိလၢ အခးဝဲတၢ်ဖိလံၤဖိဃၢ်မုၢ်ဆ့ၣ်မုၢ်ဂီၤခးအီၤဝဲတၢ်တကျိၤန့ၣ် ပိာ်ဝဲလၢ ပိာ်ကနံၤဝဲဒီး အဝဲသ့ၣ်ဝါလီၢ်တခိၣ်န့ၣ် အဒ့ပိာ်ကနံၤဝဲဃဲ, မ့မ့ၢ်လၢကျိလၢခးတၢ်ဒူတၢ်ကိးတကျိၤန့ၣ် ဖးပျဲၢ်ကၠီၣ်ဃာ်ဝဲနၤဧၢ, တၢ်တ့ၢ်လီၤဝဲဘျါအ့ၣ်ဒုးလၢဖးဖီယံၤလီၤ. အဝဲန့ၣ်ခီ, ခီ, ခီဒုးတၢ်မုၢ်ခံတုၤန့ၣ်လီၤဒုး ပှၤကစၢ်န့ၣ်ဂဲၤဂဲၤတၢ်ဒီဒီတနံၤ လီၤဘှံးလီၤတီၤဒီးတၢ်မိၣ်မံညီသးယနၤ, အဝဲတီၢ်လီၤဒီးအဝဲမံမၤသးကဒၢဒၢ, ကဒၢဒၢကဒၢဒၢ မံမံမံတဘံၣ်အဖိဒီးမံဖးထီလီၤနၤ, မံဖးထီဝဲထံၣ်န့ၣ် မ့ၢ်ပှဲၤနၣ်ရံၣ်ပှဲၤနၣ်ဖီလဲၣ်, သ့ၣ်ညါဘၣ်နၤဧၢ နသ့ၣ်ဒ်သိးလၢတၢ်ကပိာ်တၢ်ကပၤန့ၣ် တၢ်သီၣ်ဖျဲး, ဖျဲး, နပှၤကဲမိၤဆိလီၢ်လံၤမိၤဆိဖးဒိၣ်နၢ်ဒ့ဧၢ, တၢ်သီၣ်ဖျဲးဖဲန့ၣ် ဖျဲးဖဲန့ၣ် ခံထံၣ်ဒီးသၢထံၣ်န့ၣ် ပှၤဖးပျဲၢ်နီၣ်ထီၣ်သးရီနၤ, နီၣ်ထီၣ်သးရီဒီး အတၢ်န့ၣ်ဘၣ်လၢကလံၤထီၣ်ယါန့ၣ် ပှၤကလံၤထီၣ်န့ၣ် နတၢ်နၢဘၣ်လၢဘီၣ်သိၣ်ကၠိနၤဧၢ နတၢ်နၢလၢ သးမံညီဖးဘီကၠိလဲၣ်, ဖးပျဲၢ်ကွၢ်တၢ်ယၢ်ခီယၢ်ခီလါဒုးကပီၤဒုးကပီၤဖးဂ့ၤညါ, အဝဲကွၢ်တၢ်ယၢ်ခီယၢ်ခီဒုးတၢ်နၢဒုးနၢဘၣ်ကၠိဝဲဒုးတဘူးတယံၤဘၣ်နၤ, ဘၣ်ဆၣ်နာ်က့ထံၣ်ဝဲမိၢ်လံၤမိၢ်ပှၢ်ဘၣ်စ့နၤ, ဖးပျဲၢ်ကွၢ်တၢ်ယၢ်ခီယၢ်ခီယၢ်ခီတဘံၣ်အဖိဒီး လၢတၢ်ကပၤထံးန့ၣ် အတၢ်ဟဲတခါနၤ ဖြီဖြါဖြီဖြါဟဲညါမးဝါ, ဝါဝါ, မိၤဆိဖးကီၢ်ဝါကွၢ်လီၤဃဲ တၢ်ဟဲဘူးထီၣ်ဘူးထီၣ် တၢ်ဟဲတဘူးတယံၤဒီးသ့ၣ်န့ၣ်ကွၢ်လၢ အတၢ်ပၢၢ်ထီၣ်လၢပိာ်မုၣ်ဖိတဂၤနၤ, ဝါ, ပိာ်မုၣ်ဖိတဂၤန့ၣ် တၢ်တဲဝဲထီၣ်ထီၣ်မီၤမီၤဖိကဘၣ်ဖဲန့ၣ် ပှၤ 19 နံၣ်နံၣ် 20 နံၣ် ဒိးပိာ်မုၣ်တူလူကူကဖိလိကိယၤဝဲန့ၣ်, ဝါ ဒိးပိာ်မုၣ်ခိၣ်သးဃံဆူၣ်ဖးထီပျီ, စုနၢတစူၣ်ခီၣ်နၢတစဲး မဲအ့ၣ်ပျ့ၤသဝဲတဲဝဲ, မ့ၢ်တူၢ်တခွဲးဘျ့ဘျီဒံး, ဝါ နဒ့ခံဘျၢဘျၢဖိ ထးခိၣ်ဂီၤဂီၤဖိ ဟဲတုၤလၢသ့ၣ်ကပၤထံးလီၤဒုးကိးဒီး, ဧၢကၠီ, ဧၢကၠီ, နမၤဆၢနီလဲၣ်, နမၤဆၢနီလဲၣ်ကၠီ, ဝါ ဖးပျဲၢ်လၢသ့ၣ်ခံန့ၣ် ကွၢ်လီၤဝဲပသံသူၣ်က့ၤန့ၣ်, နတၢ်လံၣ်တၢ်လီလီလၢဂုၤဂၤသ့ၣ်ညါဘၣ်နၤ, နလီလီယၤလၢတၢ်ဃံတၢ်လၤဒုး တကမီၤတထံၣ်, ဖးပျဲၢ်ထးထီၣ်ကဒီးပစီၤဖးဂီၤတဘိန့ၣ်ဃဲ, ဘံဝဲလၢ ကျိပျီခိၣ်ထီၣ်န့ၣ်, ထုကဖၣ်သးကမဲဒီးကဒီးဝဲတၢ်ကသွံကဖးဒီး မၤမူထီၣ်ဝဲအသး မၤဆူၣ်ထီၣ်ဝဲဒ်န့ၣ်, ဂီၢ်လီၤကျိဃဲ, နတၢ်ပိာ်မုၣ်တဂၤန့ၣ် ဟဲကိးတၢ်န့ၣ်, ဝါ ကူတၢ်ကၤတၢ်ဒုးတဘၢဘၣ်နၤဧၢ, ဝါ ဖးပျဲၢ်ကွၢ်လီၤဝဲဒုး အပှၤတၢ်ပိာ်မုၣ်တဘိဒုး ဟဲလွဲန့ၢ်ကွဲန့ၢ်တၢ်ဒုး, တၢ်မိၢ်ဘီနၤဝဲဒုး မ့မ့ၢ်ဒ်သိးလၢ ပှၤပိာ်ခွါလၢသူၣ်ညီသးညီတရၢဒုး, စံၣ်လီၤသ့ၣ်ခီၣ်ထံးတၢ်ကီတမီၤမီၤဒီးတၢ်ဃံတၢ်လၤဒုးလွဲၤတၢ်ခီ, နာ်က့ယဲဒုးဘၣ်ဆၢနီတမံၤဘၣ်, ဖးပျဲၢ်ဂီၢ်လီၤဝဲတီတီဖဲန့ၣ်သးပိာ်ထီန့ၣ်, ဆ့ၣ်ဝဲလိၤလိၤဒီးသးနါပှၢ်ဖဲန့ၣ်, နဒံကီၤလၤသၣ်ဖျိထီၣ်ဖဲန့ၣ်အကဆူၣ်န့ၣ်, ဖးပျဲၢ်တတဲပိာ်တဲအဘၣ်နၤ လၢန့ၣ်တဂၤန့ၣ်ကိးန့ၣ် ပှၤတၢ်ဆီတၢ်သ့တၢ်မး, မ့ၢ်ဝဲပှၤက့ၤလီၤပှၤတဲတၢ်ဒီးကါအံၤကါန့ၣ်, နီၢ်တဲခီန့ၣ် ပှၤဟဲဘၣ်လၢအတၢ်လီၢ်တၢ်ကျဲအိၣ်ဝဲဖဲန့ၣ်ဖဲန့ၣ်န့ၣ်, နးလၢန့ၣ်တၢ်, ပှၤကဲမိၤဆိန့ၣ်လဲၤလံၣ်အီၤပှၤညီန့ၣ် ပှၤလံၣ်ပှၤညီန့ၢ်ဝဲလဲၣ်. ပှၤလၢန့ၣ် ပှၤဖးပျဲၢ်ဆ့ၣ်လီၤဝဲလိၤလိၤ, ခဲန့ၣ်ဒ်ကီၤလၤသၣ်ကဆူးဒီးဒ်ကီၤလၤသၣ်ကဆူးန့ၣ်, လိၤလံဧါ, လိၤလံထံၣ်န့ၣ်, ဖးပျဲၢ်ခိးဝဲလီၤထံၣ်န့ၣ် ကျီပအိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျီပအိၣ်ဒီးဖဲန့ၣ်ထံၣ်ဃီန့ၣ်, နးလၢပသ့ၣ်ကပၤထံတၢ်လၢန့ၣ်န့ၣ် ပိာ်မုၣ်ကလုၢ်ကိးသီၣ်နီတဘျီဝဲလီၤ. ဘီၣ်သိၣ်ပှၢ်သံဝဲတဒုန့ၣ်, ဘီကဲကလးန့ၣ်, ပှဲၤတၢ်ခိၣ်ရၤလီၤဝဲသးလၢမီပူၤဒ်န့ၣ် ပှၤကိးပှၤသူငွဲလိာ်ဝဲဖဲန့ၣ် ချုးမးဖဲန့ၣ်ခံထံၣ်နၤ, တၢ်တဲညါမးခီဒ်န့ၣ် ထူထါ, ထူထါ, အံၤဝၣ်ဖီဒီးဖဲန့ၣ် တၢ်တဲဝဲအပှၤဟီၣ်ခိၣ်ခုလံလူယံၤလီၤနၤဧၢ, ဖးပျဲၢ်တၢ်အံၤလီၤကဒီးလိာ်ချံန့ၣ် ဃဲ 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 တံၤလီၤလိာ်ချံဘျါအ့ၣ်တံၤလၢဝံၤန့ၣ်, နပညိၣ်လီၤကဒီးဝဲဒ်ဂၢၢ်ထၢၣ်တဂ့ၤ, နဂၢၢ်တဒ်နဒွးဘၣ်ယံၤလီၤနၤ, အတဘျီန့ၣ်, ဖးပျဲၢ်သဲဘၣ်နၤ, အတၢ်ဘှ့ၣ်လီၤဒ်ဝဲခိးဝဲဒၣ်န့ၣ်, ဖးပျဲၢ်တယာ်တၢ်ယၤခီယၤခီကနၣ်ဝဲဒ်, ဘၣ်ဒီးတၢ်အံၤဒုး, ကဘၣ်လၢဖးဖီမုၢ်လၢ 12 နၣ်ရံၣ် 1 နၣ်ရံၣ်လံအသး, မိၤဆိဖးကိးဝါန့ၣ် တၢ်တဲဝဲအဝဲန့ၣ် ပှၤတဂၤန့ၣ် တၢ်သ့တၢ်ဘၣ်န့ၣ်အိၣ်ဖးအါညါ ဒ်သိးလၢကွၢ်ထီၣ်မူခိၣ်, ကွၢ်ထီၣ်ဆၣ်ပိၢ်န့ၣ်, ကွၢ်ထီၣ်လၢမူဒီန့ၣ်မ့ၢ်ပှဲၤနၣ်ရံၣ်လဲၣ် ပှဲၤနၣ်ဖီလဲၣ် တၢ်ဆၢကတီၢ်မၤကလဲၣ်ကလဲၣ်န့ၣ် အဝဲသ့ၣ်ညါဝဲလီၤ. တယာ်ဝဲတၢ်အိၣ်ခူအိၣ်ပှၢ်ယံာ်ကွၢ်တၢ်ဆၢကတီၢ်န့ၣ် ကွၢ်ဝဲလၢဆၣ်လီၤ. တကးဒံးဘၣ်န့ၣ် ပှၤဒွးတၢ်ကၢ်တၢ်န့ၣ် ပှၤဒွးလၢဆီသူအဃံအၢ, ပှၤဖးန့ၣ်မ့ၢ်ယါန့ၣ်ဘၣ် ပှၤဖးန့ၣ်ဒွးတၢ်န့ၣ် တမ့ၢ်ထဲန့ၣ်ဒွးတၢ်ဃံတခါဘၣ်, ဒွးလၢဆၣ်သ့ၣ်သ့ ဒွးလၢသ့ၣ်ဒ့ဝၣ်ဒ့သ့ၣ် အဝဲဒွးတၢ်သ့က့ၤပှၤတဂၤန့ၣ်, ဒွးတၢ်တီက့ၤ, နတၢ်သ့တၢ်ဘၣ်ဒုး, တဂၤဂီၢ်ဒုးဖးန့ၢ်က့ၤလီၤ, အဝဲန့ၣ်လၢပှဲၤလီၤ. တဘျီန့ၣ်အဝဲခိး, မိၤဆိဖးကိးဝါန့ၣ်, အနခိး, ခိးခိးဒၣ်ဖဲန့ၣ်တဘံၣ်အဖိန့ၣ်, တၢ်အိၣ်ဘှံးယုၢ်ကလးဖဲန့ၣ်တၢ်ခိၣ်တၢ်ဃၢၤကွၢ်လီၤဝဲမီဟီပူၤန့ၣ်, မီအံသၣ်ပူၤန့ၣ် နကွၢ်ဘူးဝဲလီၤ. ဘီၣ်သိၣ်ပှၢ်သံဘီကဲကလးဖဲန့ၣ်ဒုးန့ၣ်တၢ်ရ့လီၤဖဲန့ၣ်အိၣ်ဆိးထီၣ်ကျီ, အနဝဲခိး, ခိးခိးတၢ်န့ၣ်ကတ့ၢ်တၢ်တခီနၣ်ရံၣ်န့ၣ်, ဖဲန့ၣ်တၢ်ခိၣ်တၢ်ဃၢၤန့ၣ် ကလံၤန့ၣ်ဟဲအူထီၣ်လံ နကလံၤန့ၣ်ဟဲအူန့ၣ်ညါမၤအူန့ၣ်, ပှၤ, အနဖဲန့ၣ်ဝဲအိၣ်ဝဲသ့ၣ်ဝါလီၤတခိၣ်န့ၣ် အတၢ်ဟူးညါမၤယီၤယုၤ, ယီၤယုၤဟူးဒုးတမ့ၢ်လၢဟူးဒိၣ်ဒိၣ်ဘၣ်, အဖးပျဲၢ်ဆိကမိၣ်လၢအသးပူၤ, ကလံၤမ့ၢ်ဝဲဒ်တမ့ၢ်လၢကလံၤမုၢ်ဆ့ၣ်မုၢ်ဂီၤဘၣ်, သ့ၣ်ဝါလီၤတခိၣ်တၢ်ဘၣ်တၢ်ခံဖီၣ်ဟုညါ, နီၢ်အဂံၢ်ရၣ်လီၤသးပှဲၤပှဲၤ, တမီၢ်မီၢ်အံၤတုၤမးလၢဝဲဟူးယီၤယုၤယီၤယုၤ နတမ့ၢ်တၢ်ထးမၤဒါအံၣ်စံၣ်ပြဲဘၣ်ဒၣ်ဝဲ, မဒုမ့ၢ်လဲၣ်နၤ, ပှၤနဝဲကွၢ်, ကွၢ်ကွၢ်ဒီးတဘ့ၣ်အဖိဒီးကလံၤန့ၣ်အူတဘ့ၣ်အဖိနၤ, ပှၤကလံၤန့ၣ်တၢ်လီၤမၢ်နၤ, ကလံၤန့ၣ်တၢ်လီၤမၢ်ဘျီဒီး ပှၤဖးပျဲၢ်တယာ်ဝဲကိးနၤဆိကမိၣ်ဝဲလၢတၢ်အၢတၢ်သီဒုးမ့ၢ်ကကဲထီၣ်သးခီဧါ, တမံၤဂ့ၤတမံၤဂ့ၤ, တီၢ်လီၤနၢ်ကုလၢ အဝဲတကနၣ်ဃုာ်ဒၣ်ဘၣ် ဝဲတီၢ်လီၤကဒီးဝဲနၢ်ကုန့ၣ်, အဝဲတီၢ်လီၤနၢ်ကုန့ၣ်, ပှဲၤနၣ်ရံၣ်ပှဲၤနၣ်ဖီလၢတၢ်န့ၣ် အဝဲမံဘၣ်ကဒီးသးနၤပှၤတဂၤန့ၣ်, ပှၤမံဆူၣ်, ဒီးတုၤလၢအဝဲမံဘၣ်သးတဘ့ၣ်အဖိန့ၣ် အဝဲမံမီၢ်ကဒီးတၢ်လၢတၢ်မံမီၢ်ဖိန့ၣ်, ပှၤတဂၤန့ၣ် အတၢ်ဟဲကဒီးလၢအအိၣ်လံ ပှၤတၢ်ဟဲလၢအအိၣ်န့ၣ် တဘျီညါဒ်သိးမးလၢအတၢ်စုၣ်ကၠီၣ်စုၣ်ကၠီၣ်က့ၤနၤဧၢ, အနၢ်တၢ်ဟဲတဲအီၤန့ၣ် တၢ်တီပှၤစးထီၣ်မုၢ်တနံၤဒီးဆူညါန့ၣ်, နၤန့ၣ်, နဘၣ်ဟဲလၢယတၢ်လီၢ်တၢ်ကျဲလၢၤဘၣ်, နခးထုးယၤလၢကျိတဘျီလံ, နမၤသံပၠးဒီးယဒံၣ်ယဖိယလံၤပျၢ်လီၤရုၢ်ဟဲသ့ရုၢ်ဒုး, ပှၤနၤအံၤဒုးတၢ်နၤတဘူၣ်ဘၣ်, နာ်က့ဒုးလၢခံနဘၣ်ဟဲယီၢ်လီၤယတၢ်လီၢ်တၢ်ကျဲတဂ့ၤ, နမ့ၢ်ယီၢ်လီၤယတၢ်လီၢ်တၢ်ကျဲဒုးသ့ၣ်ညါဘၣ်နၤဧၢ ဘၣ်မွၤညီသ့ၣ်သ့ၣ်ညါဘၣ် သံလၢကစၢ်သ့ၣ်ညါဘၣ် နမ့ၢ်ကျၢၤနသံ, ယမ့ၢ်ကျၢၤယသံဝံၤလီၤဝဲန့ၣ်, လၢခံဒုးဘၣ်ဟဲယီၢ်လီၤယတၢ်လီၢ်တဂ့ၤ, အနၢ်ဝဲမံမီၢ်ဝဲဒ်နၤဧၢ, တဘျီဒီး, တုၤလၢမုၢ်ဝါဒီး, တၢ်အုးလၢမုၢ်ဝါန့ၣ် ဖးပျဲၢ်ကနၣ်ဒီးယၤခီ, ယၤခီ ကဘၣ်မ့ၢ်ဝဲဒ်န့ၣ်သု, ဟဲက့ၤလီၤတုၤလၢသ့ၣ်ခီၣ်ထံးကွၢ်ဝဲမီၢ်ပူၤန့ၣ် ဘီၣ်သိၣ်ပှၢ်သံဖးပှၢ်ဖဲန့ၣ်ဒုန့ၣ်, ဖးပျဲၢ်မၤဃုာ်ဝဲဘၣ် ဝံထီၣ်က့ၤဝဲတၢ်ဖိတၢ်လံၤ ထီၣ်မံညၣ်ဃ့ တၢ်ဟိညၣ်ဃ့ဝံၤန့ၣ် အဝဲဟဲက့ၤနၤ, ဟဲက့ၤ, ဟဲက့ၤဟဲက့ၤတုၤလၢတဝီပူၤ, ဟဲက့ၤတုၤလၢတဝီလၢတၢ်တဲဝဲန့ၣ် အဝဲလဲၤခးဝဲဘီၣ်သိၣ်ကၢ်န့ၣ်ကၢ်န့ၣ် အတတဲပၠးပှၤကူပှၤကညီနီတဂၤဘၣ်နၤဧၢ, တၢ်ဆိကမိၣ်လၢပှၤမ့ၢ်လဲၤဃီဒီး ပှၤကဘၣ်တၢ်ကီတၢ်ခဲန့ၣ်ဒံးဧါ, အဝဲတတဲပၠးန့ၢ်ဝဲညီဘၣ် တၢ်လၢဘီၣ်သိၣ်န့ၣ် တၢ်ဂ့ၤတၢ်ဝါအိၣ်ယံၤလီၤ, အဘ့ၣ်သ့ၣ်ဃံကွဲခးဆူၣ်မဲ, အတၢ်တရၢန့ၣ် အဂ့ၤဝါဂ့ၤကသံၣ်ကသီဒီဒူၣ် လၢဘီၣ်သိၣ်န့ၣ်, အဃိန့ၣ်ဒီး အဝဲတတဲပၠးပှၤညီဘၣ်, တၢ်ဂ့ၤအိၣ်လီၢ်ဒီးဃုာ်ဒီး တၢ်အၢကအိၣ်ကစၢ်အီၤဒီးတလီၤကီဝဲဘၣ်, ကသံၣ်ကသီသ့ၣ်တၢ်အိၣ်လီၤ. တဘျီန့ၣ် ဒ်သိးလၢ ပှၤမုၢ်ဂၤဖါတံၢ်ဖဲန့ၣ်ခံဂၤဒုးသ့ၣ်ညါဝဲလၢ ပှၤမိၤဆိဖါကီၢ်ဝါဟဲကဲတုၤန့ၣ် ကၢ်အံၤလီၤ ညါမးထၢ ဟဲကံၣ်ညါမးထၢ ထၢ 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 ဝဲ ဖိဒိၣ်, ဝဲဖိဒိၣ် တဘျီန့ၣ်ဟဲန့ၣ် ပှၤဟ့ၣ်ဒုးအီၤဖဲန့ၣ်လၢကြၢးကၢကီၢ်လိာ်သးန့ၣ် သူၣ်ခုသးခု, ပှၤဒူဖိတဝီဖိဟဲလံ, ဟဲန့ၣ် ဟဲတလဲအဝဲဒီးဘုဘ့ၣ်ဟုသးဒီးအိၣ်က့ၤ, နဟဲတလဲအဝဲဒီးအံသၣ်မိၢ်ဂ့ၤတၢ်ဒီသူဒီလၣ်ဒီးအိၣ်က့ၤ, နဒ်သိးလၢမိၤဆိဖါဒိၣ်ဖါကီၢ်ဝါဒုး ပှၤတပံဒံသီနိဘၣ်ပှၤတဂၤန့ၣ် ပှၤဟဲတလဲအဝဲန့ၣ် တၢ်တမံၤဂ့ၤတမံၤဂ့ၤန့ၣ် အါလၢဒုးအီၤပှၤညီန့ၣ် ပှၤကြၢးကၢကီၢ်လိာ်သးကိးဂၤလီၤ ပှၤသူၣ်ခုသးခုအါလၢပှၤအဲၣ်ဘၣ်က့ၤ, တပျ့ၤ, တပျ့ၤဝဲတၢ်န့ၣ်ဒုးအီၤဝဲပှၤတဝီဖိနီၤ, တနီၤနီၤန့ၣ်ဒုးအီၤဝဲအိၣ်က့ၤခံကပၢၤသၢကပၢၤ, ဒီးတဝီန့ၣ် တမ့ၢ်လၢဟံၣ်ခိၣ်ဒီဒူၣ်ဒီထၢဘၣ်အဃိန့ၣ်ဒီးဒုးအီၤဝဲဝး အလဲၤဒီးသဝီသးမုၣ်သဝီသးပှၢ်သ့ၣ်ဒုးအီၤဝဲဝးတဘျီန့ၣ် ကစၢ်ဒုးအတၢ်အိၣ်န့ၣ်အိၣ်ဒံးဖးအါညါကွၢ်ဒုး, အဝဲဒုး တဂၤပှၤဒုးမ့ၢ်အီၣ်ဒုး ထီၣ်ဘးဒုးတဘျုးလၢအလါညါနၤဧၢ, ထီၣ်ဘးတၢ်ခံလါသၢလါညါသ့ၣ်ညါဘၣ်, ဘၣ်အိၣ်ဘှံးအိၣ်သါနီတတီၤဖိဧၢ, လၢခံဒုးဘၣ်လဲၤဃုအီၣ်တၢ်ဒ်, မ့ၢ်လဲၤဃုအီၣ်တၢ်ဒုး ပှၤဘၣ်ဒီးပှၤတဘ့ၣ်န့ၣ် လွဲၤမုၢ်လၢၤဘၣ်လဲၣ်, ပှၤတဘ့ၣ်န့ၣ်ဒုး လွဲၤဃုာ်ဒီးတၢ်ဂ့ၢ်ကီကဲထီၣ်ဖုသး, ဘၣ်ဆၣ်နာ်က့ဒုးတဲလီၤတံၢ်တသ့ဘၣ်, ဖးပျဲၢ်ဆိကမိၣ်ဝဲဒ်န့ၣ်ဃဲ ဒီးတဘျီန့ၣ် မိၤဆိဖါကီၢ်ဝါန့ၣ် အဝဲဘျးက့ၤကျိဖိဝၣ်ဖိထူးပျီက့ၤဃဲးဃဲးနီၤ, တၢ်ကျိန့ၣ် အဝဲခးဝဲမ့ၢ်ဝံၤန့ၣ် ထူးပျီဝဲပူၤနၤဧၢ, ထူးဝဲဒီးသိကၢ်နၤလီၤ. တဘျီန့ၣ် အဝဲပာ်က့ၤဝဲကျိဖိဝၣ်ဖိလၢအလီၢ်ဒီး အိၣ်ဘှံးအိၣ်သါဘုၣ်ထိၣ်ဖီၣ်ဆီဒီး အိၣ်ကဒီးဝဲဒ်လၢညါပူၤကွံာ်အသိးန့ၣ်လီၤ. အဃိနီၤ ကဲနီၤ ဒီပုၢ်ဒီဝဲၢ်သ့ၣ် ဖိသ့ၣ်လံၤသ့ၣ်, ဘၣ်ဃးလၢမိၤဆိဖါကီၢ်ဝါ, မိၤဆိဖါကီၢ်ဝါတၢ်လဲၤကျဲအကူးတတၢတကူးဒုး နကတၢၢ်တၢ်ဖဲလီၤ. အဃိဒီး နမ့ၢ်ပှၤကနၣ်မုာ်အတမုာ်အသ့ၣ်ညါဘၣ်, ပှၤလၢကနၣ်မ့ၢ်မုာ်ဒီး လါစကရၣ်ဟ့ၣ်ဂံၢ်ဘါစၢၤ ဟ့ၣ်ထီၣ်စုမုၢ်ကျၢၤခီၣ်မုၢ်ကျၢၤ ဟ့ၣ်ထီၣ်နီၣ်တၢ်နံၤမှံဂၤဖျၢၣ်ဂၤဖျၢၣ်နီၤ. အဃိန့ၣ်ဒီး စံးဘျုးဘၣ်သုကိးဂၤဒဲးလၢသုကနၣ်ဘၣ်တၢ်တဲန့ၣ်ဟ့ၣ်ဂံၢ်ဘါ, ယတဲတၢ်မ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီၤပှၢ်မ့ၢ်အိၣ်ဒီးဝံသးစူၤလီၤ. ပှၤလၢဟ့ၣ်ဂံၢ်ဘါဝဲဖးဘံၣ်ခိၣ်ဒုး ဘၣ်ခီလၢခဲတဂီၤမး, အဝဲမ့တမ့ၢ်ဘၣ်ခဲမုၢ်ဆ့ၣ်ဟါခီသ့ၣ်သ့လီၤ, တဲလီၤတံၢ်တသ့ဘၣ်. အဝဲဖးဘံၣ်ခိၣ်န့ၣ် ကလီၤခဲအံၤခဲကၢၤသ့ၣ်သ့လီၤ. အဃိန့ၣ် ပှၤလၢ ကွၢ်ဝဲဘၣ်ဃးလၢမိၤဆိသ့ၣ် မ့ၢ်မုာ်ဒ်လဲၣ်ကွၢ်လၢ ယဖါတံၢ်, ယဖါတံၢ်န့ၣ် ကိးလၢဖါတံၢ်အီသံးဖိဝံၤလီၤ. အဝဲသုကိးမ့ၢ်တဘၣ်ဘၣ်, ကိးလၢဖါတံၢ်ပှၤအီသံးဖိဝံၤလီၤ. အန့ၣ်ယလဲၤပာ်လီၤတၢ်လၢပျၢၤ, ဒ်ယကပာ်လီၤအသီန့ၣ် ယတချုးဒံးဘၣ်, ယမ့ၢ်ချုးဒီး ယကတဲတၢ်တဲလၢအသီတဖျၢၣ် ယကလဲၤပာ်လၢ YouTube channel ပူၤဒီး ယမ့ၢ်ပာ်လီၤဒီး ယက share န့ၢ်သုသုလဲၤကနၣ်စၢၤ မ့မ့ၢ်လၢတၢ်ဂီၤမူဒုးအိၣ်တဖျၢၣ်ခံဖျၢၣ်လံ. ပှၤလဲၤခးလံာ်ဘီထံၣ်လံာ်ဘီဘၣ်နၤဧၢ, ဖးန့ၣ် အလံာ်ဘီလီၤမၢ်လၢဒီး ခဲဒီးဘၣ်လၢအဝဲၢ်လီၤဒုး လံာ်ဘီနာ်က့ ပျီစခါယလီၤနၤဧၢ, ပှၤလဲၤခးအီၤအါလီၤဒုး ပျီအ့ဒြၢယလီၤနၤ, အခိၣ်နူာ်လဲၤဒီးဝဲဟးအိၣ်လၢသ့ၣ်ကိဝီၤကိပူၤယလီၤ. လဲၤခးအီၤထုးတဘျီ အဝဲဝးသ့ၣ်ကိပူၤကိးဒုဒဲးဒီး တအိၣ်လၢသုပူၤနီတဒုဒီး မၤတပှဲၤဘၣ်. အဃိန့ၣ်ဒီး တမံၤဂ့ၤတမံၤဂ့ၤ တၢ်ဆၢကတီၢ်မ့ၢ်ဒၣ်ပှဲၤလီၤ. မ်နသုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲး, နသးပ့ၤနီၣ်ဟ့ၣ်ဂံၢ်ဘါ စုမုၢ်ကျၢၤခီၣ်မုၢ်ကျၢၤ ကိးလၢကိး subscribe တဂ့ၤနီၤ. အဃိဒီး တၢ်ဘျုးလီၤနီၤ.